ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် ပကတဲဘၣ်ဃးဝဲဒၣ် Operation Spider Web အဂ့ၢ်နီၤ. အဃိသတးန့ၣ် သုမ့ၢ်တမံဒံးဘၣ်န့ၣ် ဟဲထီၣ်ဟဲထီၣ်နီၤ. တဟါညါအံၤဒ်ယကမၤဝဲဒၣ်လၢ live လီၤနီၤ, ယတမၤဝဲဒၣ်လၢ recording ဘၣ်နီၤ. ဒီးယကွၢ်လီၤယသးဒီးလၢ camera လၢ Facebook တဖျၢၣ်ကိးညါစဲးနီၤ, camera လၢ YouTube တဖျၢၣ်န့ၣ် ယမဲာ်သးဝါပသ့တဘၢန့ၣ်လၢအဝဲန့ၣ် တဘၢန့ၣ်လၢ vampire လီၤ, အဝဲန့ၣ်ပှၤစူၢ်ပှၤသွံၣ်ခါဒီး လၢတၢ်ချၢဒီး အဝဲန့ၣ် အတကပီၤဂီၢ်ထဲအံၤက့ဘၣ်နီၤ. ကဲ ဟါလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ပှၤလၢအဲၣ်ဒိးကနၣ်ဘၣ်ဃးဝဲဒၣ် Vladimir Putin ဒီးအဝဲန့ၣ် Zelensky နီၤ, Ukraine ဒီး Russia အဂ့ၢ်န့ၣ် ဟဲထီၣ်နီၤ. တဟါညါအံၤန့ၣ် ပကတဲဘၣ်မနုၤဃိလဲၣ်နီၤ, အဝဲန့ၣ် Ukraine လဲၤမၤဖုသံပျီၢ်သံဝဲဒၣ် Russia တဝဲနီၤ. ယတူၢ်ဘၣ်လၢအလီၤဂာ်ဝဲဒၣ်ဒ်သိးလၢအဝဲန့ၣ် စီၤဒၤဝံးဒီးစီၤကၤလံယၤမ့ၢ်နီၤ, အဃိသတးန့ၣ် ယကတဲဝဲဒၣ်တစဲးနီၤ, တၢ်ကဲထီၣ်သးဝဲအံၤလၢအဝဲန့ၣ် Ukraine လဲၤနုာ်လီၤဒုးဝဲဒၣ် Russia အဂ့ၢ်အကျိၤနီၤ. အဃိန့ၣ် ဟဲထီၣ်ဟဲထီၣ် ခဲကဲသုဟဲထီၣ်စဲးခံအီၤန့ၣ် သုကတဲအီၤဒီးသရၣ်မုၣ် နတဲမနုၤလဲၣ် က့ၤတဲက့ၤလၢအခီၣ်ထံးအီၤန့ၣ်န့ၣ် ဟဲထီၣ်ကနၣ်မံသုသးနီၤ. ကဲ ယဆိကမိၣ်ဝဲဒၣ်အဆိကတၢၢ်န့ၣ်နီၤ, Donald Trump ဒီးအဝဲန့ၣ် JD Vance နီၤ, အကဘၣ် salute ဝဲဒၣ် Zelensky တစဲးဖိနီၤ. ဘၣ်မနုၤဃိလဲၣ်နီၤ, လၢအပူၤကွံာ် တလါသ့ၣ်ထဲန့ၣ်မ့ၢ်ဧါနီၤ, ယဆိကမိၣ်တလါဘျဲၣ်ဘျဲၣ်နီၤ, Zelensky ဟဲဝဲဒၣ်လၢဟံၣ်ဝါဆၢကတီၢ်တဝဲန့ၣ်နီၤ, Donald Trump ဒီး JD Vance တဝဲနီၤ, မၤမဲာ်ဆှးဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်ညါနီၤ, ဖဲလၢ Zelensky တဝဲန့ၣ် အဲၣ်ဒိးတဲဝဲဒၣ် Russia aggression နီၤ, စံးတၢ်န့ၣ် Russia တဝဲန့ၣ် မ့ၢ်ဝဲဒၣ်ပှၤတဒူၣ်လၢ အဟဲနုာ်လီၤဒုးဆိဝဲဒၣ် Ukraine နီၤ, Vladimir Putin တဝဲန့ၣ်နီၤ သးလီဝဲဒၣ် Ukraine အဟီၣ်ခိၣ်ကပံာ်အတၢ်လီၢ်တၢ်ကျဲ, သးလီဝဲဒၣ်တၢ်စိတၢ်ကမီၤ, တအဲၣ်ဒိးဝဲဒၣ်လၢ Ukraine ကနုာ်လီၤဝဲဒၣ်လၢ NATO နီၤ, ဘီမုၢ်စၢဖှိၣ်ဝဲန့ၣ် လၢဘီမုၢ်စၢဖှိၣ်တမ့ၢ်ဘၣ်ဒ်သိး သိၣ်မှံၤဖးဒိၣ်လၢအကဲဒၣ် NATO အကရၢပူၤဘၣ်နီၤ. အဃိသတးန့ၣ် မ့မ့ၢ်ဒၣ် Donald Trump ဒ်န့ၣ် အဝဲအဲၣ်ဒိးဆ့ၣ်နီၤကတိၤသကိးတၢ်, အဲၣ်ဒိးပတုာ်ဝဲဒၣ်တၢ်ဒုးတၢ်ယၤ, အဲၣ်ဒိး focus ဝဲဒၣ်လၢ စံးဘှါယဲတပၤလီၤနီၤ. ဒီးအ focus ဝဲဒၣ်လၢစံးဘှါယဲတပၤန့ၣ် အကဲထီၣ်လိၣ်ထီၣ်ဒ်အိၣ်နီၤ. အဘူးကတၢၢ်ဖဲလၢအလဲၤဝဲဒၣ်လၢ Middle East နီၤ, အလဲၤဝဲဒၣ်လၢ Qatar သ့ၣ်, အလဲၤဝဲဒၣ်လၢ UAE သ့ၣ်န့ၣ်, အလဲၤဝဲဒၣ်လၢ Saudi Arabia သ့ၣ်န့ၣ် ကတိၤသကိးဘၣ်ဃးဝဲဒၣ်လၢစံးဘှါယဲမုၢ်ကျိၤဝဲၤကွာ်န့ၣ် ကဲထီၣ်နီၤ. ဘၣ်ဆၣ်ဒီး Donald Trump ကျဲးစၢးကတိၤသကိးတၢ်ဒီး Vladimir Putin လၢတၢ်မုာ်တၢ်ခုၣ်အဂီၢ်န့ၣ် Vladimir Putin အီၤဒ်န့ၣ် တူၢ်တံၢ်အနၢ်နီၤ, အတခဲဝဲဒၣ်ဘၣ်. Vladimir Putin တဝဲန့ၣ် ကိးတၢ်ဖိတဘျီ ဒီးပှၤဟဲနာ်က့ Vladimir Putin တဟဲဘၣ်နီၤ. ယဆိကမိၣ်လံနီၤ, ဆိကမိၣ် Vladimir Putin ဝဲန့ၣ် အတဘၣ်သးပတုာ်တၢ်ဒုးဘၣ်. ဘၣ်မနုၤဃိလဲၣ် Vladimir Putin အတၢ် plan အီၤဒ်န့ၣ်နီၤ, ယကဆ့ၣ်နီၤဒ်သိးပှၤမုၢ်ပှၢ်ထံၣ်နီၤ, ဒီးကဲပှၤမုၢ်ပှၢ်လီၤဒီးနီၤ, ယီၤဒ့ဆၣ်မး ဆ့ၣ်နီၤဒီနံၤလၢအဝဲန့ၣ်လဲၤထီၣ်တၢ်မၤလိအဃိန့ၣ် Vladimir Putin အီၤဒ်န့ၣ် အဝဲသးလီဝဲဒၣ်တၢ်စိတၢ်ကမီၤလီၤနီၤ, အဝဲတအဲၣ်ဒိးပတုာ်ဝဲဒၣ်တၢ်ဒုးဘၣ်. ဒီး Zelensky န့ၣ် အဝဲသ့ၣ်ညါဝဲဒၣ်နီၤ, အဝဲဟဲဝဲဒၣ်လၢ ဟံၣ်ဝါဆၢကတီၢ်န့ၣ် အဝဲအဲၣ်ဒိးလိၣ်ဘၣ်အါထီၣ်ဝဲဒၣ် support နီၤ, တၢ်မၤစၢၤလၢအမဲရကၤကမၤစၢၤဝဲဒၣ်အီၤ. ဒီးလၢ Joe Biden အစုပူၤန့ၣ်နီၤ, Ukraine န့ၣ်ဘၣ်ဝဲဒၣ်တၢ်မၤစၢၤလၢ အဝဲန့ၣ်တၢ်စုကဝဲၤန့ၣ်လၢအ billion ညါနီၤ, နာ်က့လဲၤတုၤဝဲဒၣ်လၢအ million ဒ်လီၤ. အ million န့ၣ် တမ့ၢ်ပှၤဟ့ၣ်လီၤစ့ဘၣ်မး, ပှၤဟ့ၣ်အီၤတၢ်စုကဝဲၤသ့ၣ်တဖၣ်န့ၣ်မ့ၢ်ဧါနီၤ. ဒီး ဖဲလၢ Donald Trump ထီၣ်န့ၣ်နီၤ, Zelensky ဟဲထံၣ်လိာ်ဝဲဒၣ်အီၤ, ဘၣ်ဆၣ်ဒီးတလဲၤတၢ်ဘျ့ဘျ့ဆှီဆှီဘၣ်န့ၣ် ပထံၣ်လီၤ. ဘၣ်မနုၤဃိလဲၣ် Donald Trump အီၤဒ်န့ၣ် အဲၣ်ဒိးမၤန့ၢ်ဝဲဒၣ်လၢ deal လၢစံးဘှါယဲတပၤနီၤ, ဘၣ်ဆၣ်ဒီး Russia ဒ်ဒၣ်တအဲၣ်ဒိးပတုာ်တၢ်ဒုးဧါနီၤ. အဃိသတးန့ၣ် တၢ်ကဲထီၣ်သးလၢလါ June 1 သီနီၤ, ဒီပုၢ်ဝဲၢ်လါ June 1 သီဝဲအံၤန့ၣ် တၢ်ကဲထီၣ်သးဒိၣ်ဒူၣ်နီၤ, တၢ်ကဲထီၣ်သးသ့ၣ်တဖၣ်န့ၣ်နီၤ, ကစၢၢ်မ့ၣ်အူပိၢ်ဖးထီၣ်ဒီးကဲထီၣ်က့နီၤ, Ukraine လဲၤတပျံၤဝဲဒၣ် Russia ဒီးကဲထီၣ်က့နီၤ, ဒီး မ့ၢ်ဒ်လဲၣ် ပှၤမၤပျီၢ်မၤဂီၤဒၣ် အဝဲန့ၣ် Free Palestine supporter တဂၤ အဝဲ မၤပိၢ်ထီၣ်ဝဲဒၣ် ဒ်သိးကဲဒ်သိးအကၠီၤဝဲဒၣ်တၢ်ထံန့ၣ် ဒ်သိးပိၢ်ထီၣ်ကဲထီၣ်မ့ၣ်အူသ့ၣ်မ့ၢ်နီၤ, ကိးဝဲဒၣ်လၢ Molotov န့ၣ်ဧါ. ဘျီဒ်န့ၣ် ပှၤဘၣ်ဒိဘၣ်ထံးဝဲဒၣ် ဃိးဂၤညါ, ဘၣ်ဆၣ်ဒီး ဘၣ်ဃးဝဲဒၣ်လၢ Ukraine နီၤ လဲၤနုာ်လီၤ ဒီးမၤဖုးသံပျီၢ်သံဝဲဒၣ် Russia ဝဲအံၤဒ်န့ၣ်နီၤ, ယဆိကမိၣ် Vladimir Putin ဒၣ်လဲာ်န့ၣ်နီၤ အကဖုးဘၣ်သးဒ်လီၤတံၢ်လီၤ. ဘၣ်မနုၤဃိလဲၣ် Vladimir Putin အီၤဒ်န့ၣ် ဆိကမိၣ်ဝဲဒၣ်လၢ တမ့ၢ်လၢ Ukraine မၤအီၤကန့ၢ်ဘၣ်. တဆိကမိၣ်ဝဲဒၣ်လၢ Ukraine တဝဲန့ၣ် ကဟဲနုာ်လီၤဒုးအီၤလၢ အထံလီၢ်ကီၢ်ပူၤအပတီၢ်ထဲန့ၣ်ညါဘၣ်. ဒီး Ukraine လဲၤဒုးဝဲဒၣ်ဒ်လဲၣ်နီၤ, ကဲနီၤ Ukraine တဝဲန့ၣ်နီၤ အမၤဝဲဒၣ် operation တခါအံၤနီၤ ကိးဝဲဒၣ်လၢ Operation Spider Web နီၤ, အဝဲန့ၣ် တၢ်ဒုးတခါအံၤန့ၣ်နီၤ တၢ်ထီၣ်တၢ်ဒုးတခါအံၤန့ၣ် အမံၤမ့ၢ်ဝဲဒၣ်နီၤ ကပီၤလုၢ်နီၤ, တၢ်လၢကပီၤန့ၣ်နီၤ အတ့ဝဲဒၣ်အလုၢ်န့ၣ်ဧါ ဝံၤဝးဝဲဒၣ်မ့ၢ်ဧါနီၤ. ဘျီဒ်န့ၣ် အခီၣ်ထံးန့ၣ် ဆိကမိၣ်သးလၢ မ့ၢ် Donald Trump ကဟ့ၣ်ဝဲဒၣ် green light ယဆိကမိၣ်ကန့ၣ် ဘၣ်ဆၣ်ဒီးတမ့ၢ်ဘၣ်. ဘၣ်မနုၤဃိလဲၣ်နီၤ အါတက့ၢ်န့ၣ် ထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်မ့ၢ်ကစးထီၣ်တၢ်ဒုးန့ၣ်နီၤ အဝဲဟဲသံကွၢ်ဝဲဒၣ်လၢအမဲရကၤနီၤ, ဒီးတၢ်ခါန့ၣ်အနီၢ်ကီၢ်လီၤနီၤ လၢပျၢၤန့ၣ် လၢပျၢၤ ယတဲလၢပျၢၤစံးတၢ်န့ၣ် တမ့ၢ်လၢပျၢၤလၢကစၢၢ်ဘၣ်မ့ၢ်နီၤ, လၢအဝဲန့ၣ် အံၣ်စရ့လး ဒုးဝဲဒၣ်ဒီး အဲကူပတူးနီၤ Egypt ဟဲကဝီၤဃာ်အီၤနီၤ လၢ 1940 အလဲၣ် ဖဲန့ၣ်နာ်က့သ့ၣ်န့ၣ် အဝဲကစးထီၣ်ဝဲဒၣ်တၢ်ဒုးန့ၣ် ဟဲသံကွၢ်ဝဲဒၣ် အမဲရကၤကီၢ်ခိၣ်လၢကၠိဆၢကတီၢ်ဖဲန့ၣ်, ဒီးအမဲရကၤကီၢ်ခိၣ်တဝဲန့ၣ် တအဲၣ်ဒိးဝဲဒၣ်လၢအံၣ်စရ့လးကစးထီၣ်တၢ်ဒုးဘၣ်. ဘၣ်ဆၣ်ဒီးအံၣ်စရ့လးအဒုၣ်ဒါန့ၣ် ဟဲတုၤလၢအတြဲၤခီၣ်ထံးလံ. အဃိသတးန့ၣ်နီၤ အံၣ်စရ့လးတဝဲန့ၣ်နီၤ စးထီၣ်ဝဲဒၣ်တၢ်ဒုးဆိဘျီဒ်န့ၣ် နၢၤဝဲဒၣ် န့ၢ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲလၢ ပီၣ်လဲၣ်နံၤတၢ်လီၢ်ဒ်သိး Gaza သ့ၣ်ခဲလၢာ်ခဲဆ့မ့ၢ်နီၤ. ဒီး Operation Spider Web န့ၣ် Zelensky တဝဲန့ၣ် အတတဲပၠးဆိဝဲဒၣ် အဝဲန့ၣ် Donald Trump ဘၣ်. နာ်က့ဘၣ်သ့ၣ်သ့ၣ်အ plan လီၤတၢ်န့ၣ် Europe တပၤကမၤစၢၤအီၤကပာ်ဝဲဒၣ်နီၤ လၢကီၢ်ယူရပၤတပၤ ဒီးအ plan လီၤဝဲဒၣ်ဒ်လဲၣ်နီၤ, အဝဲ plan လီၤဝဲဒၣ် 18 လါအတီၢ်ပူၤညါ, အဃိသတးန့ၣ် တၢ်ဒုးတၢ်ယၤတခါအံၤန့ၣ် plan လီၤဆိပာ်ဝဲဒၣ် 18 လါအတီၢ်ပူၤညါနီၤ. မ့ၢ်ဝံၤန့ၣ်နီၤ တၢ်ဒုးတဘျီညါအံၤန့ၣ် အလီၤဆီဘၣ်မနုၤဃိလဲၣ်နီၤ Ukraine တဝဲန့ၣ် အတၢ်စုကဝဲၤလၢအပတီၢ်ထီဒ်သိး Russia ဒၣ်လဲာ်တအိၣ်ဘၣ်နီၤ, စံးတၢ်န့ၣ် ကဘီယူၤလၢအခးကၠိဒၣ်လဲာ် အလဲၤလၢအမံၤလၢ်လၢအကထိဒၣ်လဲာ်န့ၣ် တအိၣ်ဘၣ်. ဘၣ်ဆၣ်ဒီး လဲၤနုာ်လီၤ ဒုးဝဲဒၣ် Russia တဘျီညါအံၤန့ၣ် လၢ Russia အထံကီၢ်ပူၤနီၤ. ဒီပုၢ်ဝဲၢ်နကွၢ်စၢ်ကွၢ် Russia ဟီၣ်ခိၣ်ဂီၤတထံၣ်, Russia ဟီၣ်ခိၣ်ဂီၤန့ၣ် ဖးလဲၢ်ကံလီၤ, ဖးလဲၢ်ကံလီၤ. နာ်က့သ့ၣ်န့ၣ် လဲၤနုာ်လီၤဝဲဒၣ်လၢအကိာ်ပူၤ ကဘီယူၤပျီလွံၢ်ဘ့ၣ်တဝဲန့ၣ်နီၤ လဲၤကွံာ်လီၤဝဲဒၣ်မ့ၣ်ပိၢ်လၢ drone ဒီး Ukraine တဲဝဲဒၣ်လၢ အမၤဟးဂီၤန့ၢ်ဝဲဒၣ် Russia ကဘီယူၤန့ၣ်နီၤ ကအိၣ်ဝဲဒၣ်လၢ အဘ့ၣ် 20 ထဲန့ၣ် အဘ့ၣ် 40 ထဲန့ၣ်ညါ, 40 ထီၣ်ဘးတထီၣ်ဘးဒီး ပတဲဘၣ်လီၤတံၢ်ဘၣ် နာ်က့သ့ၣ်န့ၣ် ဖးအါညါ, ဖးအါညါ ဒီးမၤဝဲဒၣ်ဒ်လဲၣ်နီၤ, လဲၤနုာ်ဝဲဒၣ်လၢ Russia လၢအကီၢ်ပူၤဒ်လဲၣ်နီၤ, အလဲၤနုာ်ဝဲဒၣ်လၢ Russia လၢအကီၢ်ပူၤန့ၣ်နီၤ, Ukraine ဒီး Russia နီၤ လၢအဝဲသ့ၣ်လဲၤကွံာ်လီၤဝဲဒၣ် မ့ၣ်ပိၢ်လၢ drone သ့ၣ် လဲၤခးလီၤဝဲဒၣ်တၢ်လၢ drone န့ၣ်နီၤ, အိၣ်ဝဲဒၣ်လၢ အ kilometer 4000 ဘျဲၣ်ညါနီၤ, နမ့ၢ်ကွၢ်လၢအမံၤလၢ်ဒီး အမံၤလၢ် 2500 သ့ၣ် ထဲန့ၣ်ညါ ဒီးတၢ်စံးဝဲဒၣ်နီၤ အ plan လီၤဝဲဒၣ် plan လီၤဝဲဒၣ် အိၣ်ဝဲဒၣ်လၢတနံၣ်ဘျဲၣ်ညါ, တနံၣ်ဘျဲၣ်ညါနီၤ, ဒီးမၤဝဲဒၣ်ဒ်လဲၣ်နီၤ, drone လၢအသူဝဲသ့ၣ်တဖၣ်န့ၣ် တမ့ၢ်ဒၣ်လဲာ် drone လၢအပတီၢ်ထီလၢသုးအ drone ကန့ၣ် တမ့ၢ်ဒၣ်လဲာ်ဘၣ်. တမ့ၢ် drone လၢအမဲရကၤထုးထီၣ်, တမ့ၢ် drone လၢ Russia ထုးထီၣ်, တမ့ၢ် drone လၢ အဝဲန့ၣ် China ထုးထီၣ်ဝဲဘၣ်. Drone သ့ၣ်တဖၣ်န့ၣ် နမ့ၢ်လဲၤပှ့ၤလၢ Amazon ဒၣ်လဲာ်န့ၣ် အိၣ်ဝဲဒၣ်လီၤ drone ခါအံၤန့ၣ်နီၤ. တဘ့ၣ်န့ၣ်ကမ့ၢ်ဝဲဒၣ် တမၢခံပီၢ်သ့ၣ်ထဲန့ၣ်နီၤ. ဘျီဒ်န့ၣ် Ukraine ဝဲန့ၣ်နီၤ ပှ့ၤဝဲဒၣ် drone သ့ၣ်တဖၣ်အံၤ ခဲလၢာ်ပှဲၤဘ့ၣ်လဲၣ်နသ့ၣ်ညါ, 117 ဘ့ၣ်နီၤ, ပှ့ၤဝဲဒၣ် drone သ့ၣ်တဖၣ်အံၤ 117 ဘ့ၣ်နီၤ. ဘျီလၢ Russia အထံကီၢ်ပူၤန့ၣ် truck ဖးဒိၣ်နီၤ, ကါ truck ဖးဒိၣ်သ့ၣ်တဖၣ်န့ၣ် လ့ၣ်လိာ်ဝဲဒၣ်လီၤမ့ၢ်ဧါနီၤ. လ့လိာ်ဝဲဒၣ်လီၤ. အဃိသတးန့ၣ် အဝဲသ့ၣ်န့ၣ် ဆှၢဝဲဒၣ် drone သ့ၣ်တဖၣ်အံၤနီၤ, လၢ truck လၢအတီဝဲဒၣ်တၢ်နီၤ, လၢ Russia အ truck သ့ၣ်အကျါနီၤ, ဒီးမၤဝဲဒၣ်ဒ်လဲၣ်န့ၣ် အတၢ်မဲာ်ချံကဘၣ်အိၣ်လီၤနီၤ, ဒီးပှၤလၢ အတၢ်မဲာ်ချံလၢအမၤတၢ်လၢ Russia ပူၤန့ၣ် ကဘၣ်အိၣ်ဝဲဒၣ်. ဒီးဒီပုၢ်ဝဲၢ်တၢ်လၢ Ukraine ဒီး Russia န့ၣ် မ့ၢ်ဘၣ်တဲန့ၣ် အကျိာ်ဒုးဒၣ်တခါဃီလီၤန့ၣ်နီၤ, အဃိသတးန့ၣ်နီၤ, အဃိသတးန့ၣ် drone သ့ၣ်တဖၣ်န့ၣ်နီၤ ဖၢနုာ်ဝဲဒၣ်လၢ box နီၤ, ဖၢနုာ်ဝဲဒၣ်လၢသ့ၣ်ဘၣ်, သ့ၣ်ဘၣ်ဝဲန့ၣ် box ခါန့ၣ် သ့ၣ်သၣ်ခါန့ၣ် တဖျၢၣ်တဖျၢၣ်တဖျၢၣ်နီၤ, ဘျီဒ်န့ၣ် ဆှၢဝဲဒၣ်လၢအဝဲန့ၣ် truck လၢဟးလ့လိာ်ညီနုၢ်သ့ၣ်တဖၣ်သ့ၣ်အကျါနီၤ, ဘျီဒ်န့ၣ်နီၤ လဲၤပာ်လီၤဝဲဒၣ်တၢ်လီၢ်တၢ်ကျဲန့ၣ် ဘူးဝဲဒၣ်ဒီး Russia အကဘီယူၤသန့သ့ၣ်တဖၣ်နီၤ, ကဘီယူၤလၢသုးကဘီယူၤသန့သ့ၣ်တဖၣ်, Russia အီၤဒ်န့ၣ် ဆိကမိၣ်ဝဲဒၣ်နီၤ, အကဘီယူၤသ့ၣ်တဖၣ်ဒီး အိၣ်လၢကဘီယူၤပျီလၢ အိၣ်လၢတၢ်ကိးပူၤဖးယံာ်ညါ, တမ့ၢ်လၢ ပှၤဟဲဒုးအီၤကန့ၢ်ဘၣ်, ပှၤမ့ၢ်ဟဲဒုးအီၤဒီး ကမ့ၢ်လၢအမဲရကၤကန့ၣ်သ့ၣ်ဒ်န့ၣ်နီၤ, ပကတဲဒ်လဲၣ်နီၤ, တၢ်ဒုးဖးဒိၣ်ကကဲထီၣ်လီၤယဲနီၤ. တဆိကမိၣ်ဝဲဒၣ်နီတဘျီလၢ Zelensky တဝဲန့ၣ်နီၤ, ကလဲၤနုာ်လီၤဝဲဒၣ်လၢ Russia ထံကီၢ်ပူၤနီၤ, ဒီးကမၤဟးဂီၤဝဲဒၣ်ကဘီယူၤဖးဒိၣ် လၢအခးကၠိတၢ်လၢအမံၤလၢ်လၢအကထိနီၤ, လၢအပှ့ၤတဝဲန့ၣ် တဘ့ၣ်တဘ့ၣ်န့ၣ် လီၤလိာ်ဝဲဒၣ်လၢ dollar လၢအကကွဲၢ်သ့ၣ်တဖၣ်ဘၣ်. ဘၣ်ဆၣ်ဒီးနီၤ Zelensky plan လီၤဝဲဒၣ်တၢ်န့ၣ်ဖးဂ့ၤညါနီၤ, အ drone သ့ၣ်တဖၣ်န့ၣ် လဲၤဒၣ်လၢ box လၢအဝဲန့ၣ် ထၢနုာ်ဝဲဒၣ်လၢ box နီၤ, ဘျီ drone သ့ၣ်တဖၣ်န့ၣ် ပှၤ control ဝဲဒၣ်အီၤလီၤနီၤ. စံးတၢ်န့ၣ်နီၤ နအိၣ်ဝဲဒၣ်လၢအမံၤလၢ် အကၠီကၠိအမံၤလၢ် 2000 အနံၣ်န့ၣ် န control ဝဲဒၣ် drone တခါန့ၣ်လၢ အလီၤဂာ်ဝဲဒၣ်ဒ်သိးပှၤဂဲၤလိာ်ကွဲ game ကန့ၣ်လီၤမၢ်နီၤ. အဃိသတးန့ၣ် ဒီပုၢ်ဝဲၢ်ဆိကမိၣ်တမံၤနီၤ ပဖိပလံၤဂဲၤလိာ်ကွဲ game န့ၣ် တဘျီတခီၣ်န့ၣ် ပပှ့ၤအီၤရၣ်နီၤ, ဘၣ်သ့ၣ်သ့ၣ်အကကဲထီၣ်အဝဲန့ၣ် သုးခိၣ်သုးနၢ် drone သုးခိၣ်သုးနၢ်ယဲနီၤ တဲဘၣ်အီၤနီၤ, ဘၣ်မနုၤဃိ တဘျီညါအံၤဒ်ဒၣ် drone ကဲဒ်သိးတၢ်စုကဝဲၤတခါလီၤနီၤ. Okay, အဃိသတးန့ၣ် အဝဲသ့ၣ်န့ၣ်နီၤ control ဝဲဒၣ် drone သ့ၣ်တဖၣ်န့ၣ် လၢအဝဲန့ၣ်တၢ်လီၢ်ခံနီၤ ဒိဃာ်ပၠးဒီး video မုၢ်နီၢ်ဒံးနီၤ, ဒီးဆိကမိၣ်လၢတၢ်မဲာ်ညါန့ၣ်နီၤ ပှၤအိၣ်စ့ၢ်ကီးဝဲဒၣ်မၢ်နီၤ လၢအလဲၤဆှၢဝဲဒၣ်ဒ်သိး လဲၤဆီလီၤပာ်သးလၢတၢ်လီၢ်တၢ်ကျဲလၢ drone ဟဲတုၤဝဲဒၣ်မ့ၢ်ဧါနီၤ, ဘျီအဝဲသ့ၣ်အိးထီၣ်ဝဲဒၣ် box နီၤ, အိးထီၣ်ဝဲဒၣ် box ဝဲန့ၣ် drone သ့ၣ်တဖၣ်န့ၣ် ယူၤထီၣ်တဘ့ၣ်တဘ့ၣ်ဒ်သိးသးဘုလါလီၤနီၤ, ယူၤထီၣ်ဝဲဒၣ်နီၤ ဘျီအဝဲသ့ၣ် control ဝဲဒၣ်နီၤ, ဒီး Ukraine တဝဲန့ၣ် အတၢ်မဲာ်ချံန့ၣ် ကဘၣ်ဖးဂ့ၤညါ intelligent မၢ်နီၤ, တၢ်မဲာ်ချံစံးတၢ်န့ၣ် အထၢဝဲဒၣ်ဒ်သိး Russia အတၢ်ခူသူၣ်သ့ၣ်မၢ်နီၤ, ယဆိကမိၣ်န့ၣ် အတၢ်ကဘၣ်ဖးဂ့ၤညါ, ဘၣ်မနုၤဃိလဲၣ်နီၤ, Russia ကဘီယူၤပျီဖးဒိၣ်လၢအကဲဒၣ်သုးကဘီယူၤပျီလၢအပာ်ဝဲဒၣ် ဝဲန့ၣ် အကဘီယူၤလၢအခးကၠိဒၣ်သ့ၣ်တဖၣ်အိၣ်ဖဲလဲၣ်နီၤ, ကဘီယူၤပျီလၢအအိၣ်ဘူးဝဲဒၣ်လၢ Siberia နီၤ, တၢ် Siberia ဒၣ်မ့ၢ်ဘၣ်တဲန့ၣ် လီၤဂာ်ဒ်သိးလၢအမဲရကၤဒီး Alaska ကန့ၣ် ပိစၢ်နီၤ, ကဘီယူၤပျီဖဲန့ၣ်ဒၣ်လဲာ်န့ၣ်နီၤ လဲၤကွံာ်လီၤဝဲဒၣ်နီၤ, မ့ၣ်ပိၢ်လၢ drone စ့ၢ်ကီးလီၤနီၤ, ဒီး control ဝဲဒၣ်လၢတၢ်လီၢ်ခံနီၤ, ပှၤလၢ အဟံးမူဒါလၢတၢ်မဲာ်ညါဖဲန့ၣ်သ့ၣ်တဖၣ်ဒၣ်လဲာ်န့ၣ်နီၤ ဟးထီၣ်ကွံာ်ဝဲဒၣ်ဘၣ်ဆၢဘၣ်ကတီၢ်လီၤ. မ့ၢ်ဘၣ်တဲန့ၣ် အမၤဝဲဒၣ် operation တဘျီညါအံၤန့ၣ် အပှၤတသံနီတဂၤဘၣ်. အပှၤတသံနီတဂၤဘၣ်. Russia အကဘီယူၤပျီလွံၢ်ဘ့ၣ် လၢ Russia အကီၢ်ပူၤနီၤ, Russia အကီၢ်န့ၣ်ဖးလဲၢ် လဲၤကွၢ်လၢဟီၣ်ခိၣ်ဂီၤန့ၣ် လွံၢ်ဘ့ၣ်နီၤ, ဒီးကဘီယူၤဖးဒိၣ်န့ၣ် အဘ့ၣ် 40, အဘ့ၣ် 40 ဃၣ်ဃၣ်တဝဲန့ၣ်နီၤ, အဝဲသ့ၣ်လဲၤမၤဟးဂီၤဝဲဒၣ်လၢ drone နီၤ, တထံဃီန့ၣ်နီၤ ပိၢ်ထီၣ်ညါနီၤ, ပိၢ်ထီၣ်ညါနီၤ, ပိၢ်ထီၣ်ညါအဃိသတးန့ၣ် ယဆိကမိၣ်ဒီး Vladimir Putin ဒီး ကဘၣ်ပာ်ကဲဒၣ်ခီဝဲ Zelensky တစဲးဖိနီၤ. ဘၣ်မနုၤဃိလဲၣ် Zelensky န့ၣ် ပှၤဆိကမိၣ်ဆံးအီၤ, တၢ်ဘၣ်မနုၤဃိလဲၣ် အဝဲတချုးအကဲထီၣ်ဒ် president အခါဘၣ်န့ၣ် အဝဲကဲပှၤမၤလီၤနံၤတၢ်ဖိတဂၤ, ပှၤဒိအဝဲန့ၣ် ပှၤဒိအဝဲန့ၣ် video လၢအကဲဝဲဒၣ်ဒ်သိးဟးသၣ်ကန့ၣ်တဂၤမ့ၢ်နီၤ. ဒီးတၢ်နမၤလီၤနံၤတၢ်ဘၣ်ဘျီခီန့ၣ် နကူကၤဒၣ်ဒ်သိးလၢပှၤပိာ်မုၣ်ဂဲၤကလံၣ်ဒ်သိးမၤသးဒ်သိးအဆီမါကန့ၣ်သ့ၣ်မ့ၢ်နီၤ. ပှၤန့ၢ်ဘၣ်ဖးလဲၢ်အီၤနီၤ, ပှၤတပာ်ကဲအီၤဘၣ်နီၤ. ဟဲတုၤလၢအမဲရကၤဟံးဝါဒၣ်လဲာ်န့ၣ် Donald Trump, JD Vance တပာ်ကဲ Zelensky ဒၣ်လဲာ်ဘၣ်နီၤ. Zelensky ဝဲအံၤန့ၣ်နီၤ ပှၤတဆိကမိၣ်ဒိၣ်အီၤမ့ၢ်ဘၣ်တဲန့ၣ်နီၤ. ဘၣ်ဆၣ်ဒီး ဘၣ်ဆၣ်ဒီးအတၢ် plan တခါအံၤန့ၣ်နီၤ အတၢ် plan တခါအံၤန့ၣ် ဖးဂ့ၤညါနီၤ, တၢ်ဒုးတဘျီအံၤန့ၣ်နီၤ အဝဲနုာ်လီၤခူသူၣ်ဝဲဒၣ်နီၤ, နုာ်လီၤခူသူၣ်ဝဲဒၣ်လၢ Russia ကီၢ်ပူၤနီၤ, လၢအယိာ်လဲၤနုာ်လီၤလၢမ့ၢ်ဘၣ်တဲန့ၣ်နီၤ, Russia ကီၢ်အခၢၣ်သးနီၤ, တမ့ၢ်ဒၣ်လဲာ်လၢကီၢ်ဆၢဘၣ်နီၤ, ဒီးလဲၤမၤဟးဂီၤဝဲဒၣ် Russia အကဘီယူၤပျီ, အကဘီယူၤပျီန့ၣ်မ့ၢ် အကဘီယူၤ, လၢကဘီယူၤပျီလွံၢ်ဘ့ၣ်နီၤ လဲၤမၤဟးဂီၤဝဲဒၣ်. အဃိန့ၣ် ဘၣ်ဒိဝဲဒၣ် Russia ဖးဒိၣ်ညါနီၤ, စံးတၢ်န့ၣ် Russia အကလံၤသုး အကဘီယူၤအဂံၢ်ဘါ 30 မျးကယၤနီၤ, ဃၣ်ဃၣ်တဝဲန့ၣ် ဟးဂီၤဝဲဒၣ်, ဘၣ်ဒိဝဲဒၣ်, ဘၣ်ဒိဝဲဒၣ်နီၤ. ဘၣ်မနုၤဃိလဲၣ် Russia တဝဲန့ၣ်နီၤ ဟဲမၤသံမၤဝီဝဲဒၣ် Ukraine ထံဖိကီၢ်ဖိနီၤ ဖိဒံဖိသၣ် ခီဖျိခးကၠိဝဲဒၣ်နီၤ, ခးကၠိဝဲဒၣ်တၢ်လၢအကဘီယူၤ, အကဘီယူၤလၢပတဲတၢ်လၢသုးကဘီယူၤလၢအခးကၠိတၢ်လၢအမံၤလၢ်လၢအကထိဒ်သ့ၣ်တဖၣ်မ့ၢ်နီၤ. ဒီးတနံၤညါအံၤန့ၣ်နီၤ Zelenskyy ပျးထီၣ်န့ၢ်ဝဲဒၣ်တကွဲးနီၤ, မ့ၢ်ဘၣ်တဲန့ၣ်လီၤဂာ်လၢစီၤကၤလံယါဒီးစီၤဒၤဝံးနီၤ, Russia ဒ်န့ၣ် ကဲဝဲဒၣ်စီၤကၤလံယါမ့ၢ်နီၤ, ပှၤတၢ်စုကဝဲၤအစိကမီၤဒိၣ်နီၤ, ထံဒိၣ်ကီၢ်လဲၢ်, ပှၤအဝဲန့ၣ် Vladimir Putin ဒ် မဲာ်သၣ်ဒ်မွဲယုၢ်နီၤ ဟဲလီၤထံၣ်မ့ၢ်ဧါနီၤ. တပာ်ကဲဝဲနီတဂၤဘၣ်နီၤ. Vladimir Putin ဒ်မ့ၢ်ဘၣ်တဲန့ၣ် I don't care လီၤနီၤ, တကဲဝဲညီနီတဂၤဘၣ်နီၤ. ဒီး Zelenskyy တခီဒ်န့ၣ်နီၤ, လၢအထံကီၢ်အဂီၢ်နီၤ, ဘၣ်လဲၤဃ့တၢ်မၤစၢၤလၢအဝဲန့ၣ် Europe, ဘၣ်လဲၤဃ့တၢ်မၤစၢၤလၢအမဲရကၤနီၤ, ဟဲလၢအမဲရကၤဒီးအမဲာ်သၣ်ဘၣ်ဆံးနီၤ, လၢအဝဲန့ၣ် Donald Trump ဒီး JD Vance မၤမဲာ်ဆှးလၢဟီၣ်ခိၣ်ဒီဘ့ၣ်အမဲာ်ညါနီၤ. ဘၣ်ဆၣ်ဒီး Zelenskyy က့ၤအီၤန့ၣ် plan လီၤတၢ်ဃဲဃဲနီၤ, plan လီၤပာ်စၢၤဖးယံာ်လံနီၤ, ဘၣ်မနုၤဃိလဲၣ် အိၣ်လၢအနံၣ်ညါလံမ့ၢ်နီၤ. ဒီးပျးထီၣ်ဝဲဒၣ်တကွဲး, ပျးထီၣ်ဝဲဒၣ်တကွဲးနီၤ, အဝဲန့ၣ် စီၤကၤလံယါဟဲဒီးအဃဲၣ်ဖးဒိၣ်အနးဖးဒိၣ်နာ်က့သ့ၣ်န့ၣ်နီၤ, Zelenskyy လၢအကဲဝဲဒၣ်စီၤဒၤဝံးနီၤ, ဒီးအဝဲန့ၣ် အနီၣ်ဘျုးဖိတခိၣ်နီၤ, ဒီးလ့ကွၢ်မ့ၢ်နီၤ, မ့ၢ်ဘၣ်ကွၢ်န့ၣ် လီၤဂာ်ဒ်သိးလၢအခးဝဲဒၣ်လၢလ့ကွၢ်လီၤမ့ၢ်နီၤ. ဘၣ်ဆၣ်ဒီးအဝဲန့ၣ် ပတဲတၢ်လဲၣ်နီၤ, ထိၣ်ဟူးထိၣ်ဝါထီၣ်ဝဲဒၣ် Russia ဖးဒိၣ်ညါနီၤ. ဘၣ်မနုၤဃိလဲၣ်နီၤ, Russia တဆိကမိၣ်လၢအကမၤဝဲဒၣ်ဘၣ် မ့ၢ်ဧါ, တဆိကမိၣ်ဝဲဒၣ်လၢ အတၢ်သ့တၢ်ဘၣ်အပတီၢ်န့ၣ်နီၤ, အဝဲန့ၣ် ကဟဲမၤအီၤကန့ၢ်ထဲန့ၣ်ဘၣ်, ဘၣ်ဆၣ်ဒီးလဲၤမၤဝဲဒၣ်အီၤန့ၢ်မ့ၢ်ဧါနီၤ. Anderson Ken နီၤ, I am afraid that Putin will start World War III by shooting nuclear weapon နီၤ. ယဆိကမိၣ်ဒီး Vladimir Putin ဒီးကမၤဆၢဝဲဒၣ်လီၤနီၤ, ကမၤဆၢဝဲဒၣ်လီၤနီၤ. ဒီး ဘၣ်သ့ၣ်သ့ၣ် Vladimir Putin အဲၣ်ဒိးပျးထီၣ်က့ၤအစိကမီၤမ့ၢ်နီၤ, မ့ၢ်ဧါ, military power နီၤ, အရ့ဒိၣ်, တၢ်စုကဝဲၤန့ၣ် အရ့ဒိၣ်, ဘၣ်မနုၤဃိလဲၣ် မ့ၢ်ဘၣ်တဲခဲအံၤန့ၣ်နီၤ, Vladimir Putin ဘၣ်တၢ်မၤမဲာ်ဆှးအီၤနီၤ, ဘၣ်တၢ်လဲၤနုာ်လီၤလၢအထံကီၢ်ပူၤ ဘၣ်တၢ်ခးဟးဂီၤကဘီယူၤမ့ၢ်ဧါနီၤ, ဘၣ်တၢ်မၤမဲာ်ဆှးအီၤမ့ၢ်နီၤ. အဃိန့ၣ် Vladimir Putin ဒီးကမၤဆၢဝဲဒၣ်ဒီး လီၤတံၢ်လံနီၤ. နာ်က့သ့ၣ်န့ၣ် နမ့ၢ်ကွၢ်လၢ Ukraine ထံဖိကီၢ်ဖိသ့ၣ်တဖၣ်တဲဒၣ်မ့ၢ်နီၤ, Vladimir Putin ကမၤဆၢဝဲဒၣ်န့ၣ် ပသ့ၣ်ညါဝဲဒၣ်လီၤ, ဒီးပတပျံၤဘၣ်. ဘၣ်မနုၤဃိလဲၣ်နီၤ, လၢအပူၤကွံာ်ခံနံၣ်လံန့ၣ် Vladimir Putin တဝဲန့ၣ်နီၤ, စးထီၣ်တၢ်ဒုးဆိ, မ့ၢ်ဝံၤန့ၣ်နီၤ, ခးလီၤဝဲဒၣ် မ့ၣ်ပိၢ်သ့ၣ်တဖၣ်နီၤ, ကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်လၢပှၤကမျၢၢ်အိၣ်ဝဲဒၣ်အလီၢ်နီၤ, Ukraine ထံဖိကီၢ်ဖိ ဖိဒံဖိသၣ်သံဒီဒူၣ်လီၤ. အဃိသတးန့ၣ် အဝဲသ့ၣ်သ့ၣ်ညါဝဲဒၣ် တဲဒၣ်ပတၢ်ဒုးဝဲအံၤန့ၣ်နီၤ, ပတမ့ၢ်ဝဲဒၣ်ဒ်သိး Vladimir Putin ဘၣ်, ပတလဲၤနုာ်လီၤခးဝဲဒၣ်တၢ်လၢ Russia ထံဖိကီၢ်ဖိအခိၣ်ဝ့ၢ်ဒီးမၤသံပှၤဖိဒံဖိသၣ်, ဒီးမၤသံပှၤကမျၢၢ်ဘၣ်. ပလဲၤခးလီၤဝဲဒၣ်လၢသုးအတၢ်လီၢ်တၢ်ကျဲလီၤ. ဒီးပမၤဟးဂီၤဝဲဒၣ်သုးအဂံၢ်အဘါလီၤ. မ့ၢ်ဘၣ်ကွၢ်ဒီးမ့ၢ်က့ၤနီၤ, မ့ၢ်က့ၤနီၤ. ဘၣ်မနုၤဃိလဲၣ်နီၤ, မၤဝဲဒၣ်တၢ်န့ၣ် ဖးလီၤတံၢ်လီၤဆဲးညါ, ဖးလီၤတံၢ်လီၤဆဲးညါနီၤ. အဃိသတးန့ၣ် Russia လၢအဂံၢ်အဘါဆူၣ်နီၤ, အတၢ်သ့တၢ်ဘၣ်ဂ့ၤ အတၢ်စုကဝဲၤဂ့ၤတဝဲန့ၣ်နီၤ, လီၤကမၢကမၣ်လၢ Vladimir Putin နီၤ, လဲၤမၤဖုသံပျီၢ်သံအီၤအံၤ တသ့ၣ်ညါဝဲဒၣ်ဘၣ်နီၤ. ဘၣ်မနုၤဃိလဲၣ် intelligence ဖီၣ်ဝဲဒၣ်တန့ၢ်ဘၣ်လဲၣ်နီၤ. ဒီး Ukraine တဲဒၣ်လဲာ်ဝဲဒၣ်ဒ်အံၤနီၤ, အဝဲသ့ၣ် အတၢ်မဲာ်ချံန့ၣ်နီၤ, အိၣ်တဃဲၤဝဲဒၣ်ဒီး Russia အတၢ်မဲာ်ချံလီၤနီၤ. အဃိသတးန့ၣ် Ukraine တဲဝဲဒၣ်ဒ်န့ၣ်မ့ၢ်နီၤ. ဒီး တၢ်ဒုးကဲထီၣ်န့ၣ် တၢ်ဒုးကဲထီၣ်လီၤနီၤ. တနံၤညါအံၤဒၣ်ဝဲန့ၣ် Russia အပှၤဘၣ်မူဘၣ်ဒါဒီး Ukraine အပှၤဘၣ်မူဘၣ်ဒါထံၣ်လိာ်သးလၢ Turkey ထံကီၢ်တဝဲ, ဒီးအဝဲသ့ၣ်ကတိၤသကိးဘၣ်ဃးဝဲဒၣ်လၢ တၢ်မုာ်တၢ်ခုၣ်အဂ့ၢ်ဒဲးနီၤ. အဃိသတးန့ၣ် ဖးန့ၣ်နီၤ, ဖးန့ၣ်နီၤ, ပှၤဟီၣ်ခိၣ်အဝဲန့ၣ် ဘီမုၢ်ခိၣ်နၢ်သ့ၣ်တဖၣ်အံၤနီၤ, ဆဲးထူန့ၣ်ဆဲးထူလီၤနီၤ, လၢတပၤန့ၣ်န့ၣ်နီၤ, ကွံာ်လီၤမ့ၣ်ပိၢ်နီၤ, အဝဲန့ၣ် မၤပိၢ်ထီၣ်ကဘီယူၤသ့ၣ်မနုၤလဲၣ်, လၢတပၤဒ်န့ၣ်နီၤ, ပကဘၣ်ပတုာ်တၢ်ဒုးနီၤ. အဃိသတးန့ၣ် တၢ်ဝဲအံၤန့ၣ် နိုင်ငံရေး နီၤ, တၢ်လၢ နိုင်ငံရေး န့ၣ် ကကးအံၤလီၤနီၤ, တၢ်လၢ နိုင်ငံရေး န့ၣ် နဘျံးခိၣ်ဘျံးခံကန့ၣ်လီၤနီၤ. ဘၣ်ဆၣ်ဒီးနီၤ, လီၤဂာ်လၢ Vladimir Putin တဝဲန့ၣ်နီၤ, တပာ်ဖျါထီၣ်ဒံးဝဲဒၣ် တၢ်လီၤတံၢ်လီၤဆဲးလၢ မ့ၢ်အအဲၣ်ဒိးပတုာ်တၢ်ဒုး တအဲၣ်ဒိးပတုာ်, နာ်က့ယဲတၢ်ဆိကမိၣ်ဒ်န့ၣ် Vladimir Putin ဝဲအံၤ တအဲၣ်ဒိးပတုာ်ဝဲဒၣ်တၢ်ဒုးဘၣ်နီၤ. ဘျီဒ်န့ၣ် တနံၤညါအံၤ ယကွၢ်ဝဲဒၣ်လၢ conference န့ၣ် ယူရပၤနီၤ, ဘီမုၢ်စၢဖှိၣ်ဒီးခိၣ်နၢ်သ့ၣ်တဖၣ်န့ၣ် တဲဒၣ်လၢ ပကဘၣ် support အါထီၣ်ဝဲဒၣ် Ukraine နီၤ. အဃိန့ၣ် ယဆိကမိၣ်နီၤ, Donald Trump န့ၣ် Vladimir Putin play အီၤနီၤ. မ့ၢ်တဲလၢအဝဲန့ၣ် ပှၤဒီတဲာ်တီအကျိာ်ဒ်နီၤ, Vladimir Putin ဂဲၤလိာ်ကွဲအီၤတပျၢ်လံနီၤ. အဃိသတးန့ၣ် ယဆိကမိၣ် Donald Trump ဝဲန့ၣ်နီၤ, အမ့ၢ်တခိးဝဲဒၣ် Vladimir Putin ဘၣ်ဒီး အဝဲန့ၣ်မ့ၢ်မၤဆူၣ်ထီၣ်ဝဲဒီး မ့ၢ်ကမၤသးဒ်လဲၣ်နီၤ. ယဲယပျံၤဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီနီၤ, တဘၣ်ဆိကမိၣ်လၢ Russia အိၣ်ယံၤဒီးပှၤတဂ့ၤ. Russia ခးကၠိလီၤအတၢ်တဖျၢၣ်န့ၣ် တုၤလီၤလၢအမဲရကၤလီၤနီၤ, တယံာ်ဘၣ်နီၤ. တၢ်အံၤန့ၣ် ပတအိၣ်ဒီးအဝဲန့ၣ် ပိာ်ပှီၢ်လ့, ပတအိၣ်ဒီးသီသံခိၣ်လၢ ပတအိၣ်ဒီးအဝဲန့ၣ် ပတဲတၢ်လဲၣ် ကစၢၢ်ကလိလၢပကလဲၤစံၣ်ခူသူၣ်ဘၣ်နီၤ. ပအိၣ်လၢအမဲရကၤဝဲအံၤ လီၤဆီဒၣ်တၢ် ပအိၣ်ဝဲဒၣ်လၢ မ့ၢ်နအိၣ်လၢအဝဲန့ၣ် ပီၣ်လဲၣ်တပၤလၢ Georgia သ့ၣ်ဧါ လၢ Poland န့ၣ် နသုဟးဃုအီၣ်ဘီၣ် ဟးဃုအီၣ်တၢ်နီၤ, ဒ်သိးတၢ်ကိၢ်ကၢ်န့ၣ်မ့ၢ် သူၣ်အီၣ်ဖျးအီၣ်သ့နီၤ. ဝဲပအိၣ်လၢ Minnesota ပၤဒီး မ့ၢ်တၢ်ဂၢၢ်ခါဒ်အိၣ်ထဲ snow လီၤနီၤ. တၢ်ဒုးတၢ်ယၤမ့ၢ်အိၣ်ဒီးပအီၣ် snow ပသံဝဲန့ၣ်နီၤ. နဟးတခွဲအီၣ်ညၣ်ဒီး ice fishing နမၤဘၣ်နီၤ. တၢ်ဂၢၢ်ခါဒ်ဒၣ်ပအိၣ်လၢဟံၣ်ပူၤပအိးထီၣ်အဲမးဘူးကသံနီၤ. အဃိန့ၣ် ယဲယပျံၤတၢ်ဒုးတပှၢ်လီၤနီၤ, ယတအဲၣ်ဒိးလၢတၢ်ဒုးကဲထီၣ်ဘၣ်မ့ၢ်နီၤ. I know နီၤ, ပအိၣ်လၢအမဲရကၤဝဲအံၤလီၤပျံၤနီၤ, တဒ်သိးပအိၣ်လၢပထံကီၢ်ဘၣ်နီၤ. ပအိၣ်လၢပထံပကီၢ်န့ၣ် တၢ်ဒုးတၢ်ယၤမ့ၢ် တၢ်ဒုးတၢ်ယၤသပှၢ်တၢၢ်န့ၣ် နစံၣ်လၢပှၢ်လၢ်ကျါနီၤ, နဟးဒဲးအီၤတၢ်ဒိတၢ်လၣ်ခုၣ်တံၢ် တၢ်တံၢ်တၢ်ဒိတၢ်လၣ် အိၣ်ဒီဒူၣ်နီၤ. နအိၣ်လၢအမဲရကၤဒ်န့ၣ်နီၤ, တၢ်ဒိတၢ်လၣ်တအိၣ်ဘၣ်နီၤ. Snow မ့ၢ်လီၤန့ၣ်ဝံၤလီၤနီၤ. အဃိသတးန့ၣ် ယဆိကမိၣ်ထံထံမ့ၢ်နီၤ, ယဆိကမိၣ်ထံထံ ယမ့ၢ်သ့ၣ်ညါလၢတၢ်ဒုးကကဲထီၣ်လီၤန့ၣ်နီၤ, ယကပှ့ၤကဘီယူၤလၢမးဒီး ယဒံၣ်ယဖိန့ၣ် ယကက့ၤလၢသီသံခါလၢ်လီၤနီၤ. အိၣ်လၢအမဲရကၤတဘူၣ်ဘၣ် လီၤဒိလီၤ. လီၤဒိဒ်လီၤတံၢ်လီၤနီၤ. နကအီၣ်မတၤဒ်လဲၣ်, နအီၣ်တၢ်နဟးဃုအီၣ်တၢ်တဘၣ်ဘၣ်နီၤ. မ့ၢ်နအိၣ်လၢ Florida ဆဲ မ့ၢ်နကလဲၤစံၣ်နုာ်လၢပီၣ်လဲၣ်ပူၤဧါ, ကလဲၤမၤညၣ်လၢပီၣ်လဲၣ်ဧါနီၤ. အိၣ်လၢ Georgia တပၤဒ် ဘီၣ်သ့ၣ်အိၣ်ဒ်သိး ယဆိကမိၣ်သူၣ်အီၣ်ဖျးအီၣ်တၢ်သ့ၣ်သ့မ့ၢ်နီၤ. မ့မ့ၢ်လၢ snow လီၤလီၤဒ် တၢ်ဒုးတၢ်ယၤမ့ၢ်ကဲထီၣ်ဒ် ပကသံဆိလီၤနီၤ. အဃိသတးန့ၣ် တၢ်ခါန့ၣ် ဆိကမိၣ်ယဲနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, Russia ဒ်ကဆူၣ်ဒိၣ်န့ၢ်ဒံးအလီၢ်ဒံးနီၤ. ဘၣ်ဆၣ်ဒီး ယတဆိကမိၣ်လၢအကမၤထီၣ်ဝဲဒၣ် nuclear ဘၣ်နီၤ. ဘၣ်မနုၤဃိလဲၣ် အဝဲမ့ၢ်မၤထီၣ် nuclear အီၤဒ်န့ၣ် တမ့ၢ်လၢဟီၣ်ခိၣ်တၢ်ဒုးဖးဒိၣ်သၢဘျီတဘျီလၢၤဘၣ်နီၤ. အဝဲမ့ၢ်မၤထီၣ် nuclear န့ၣ် ကဲဝဲဒၣ်လၢဟီၣ်ခိၣ်အစိၤကတၢၢ်လံ. ယ best friend န့ၣ် ယသကိးမုၣ် ယတထံၣ်အီၤဒီး တထံၣ်အီၤနီၤ, ယဘျီခီန့ၣ် ယအိၣ်ဘၣ်ယသးလီမၤထီၣ်ဝဲဒၣ် ဒ်သိးယ channel လၢပယီၤမး ယဆိကမိၣ်, ဒ်သိးပှၤမ့ၢ်သ့ၣ်ညါယၤအါဝဲဒီး ယကမၢပှၤဃုစၢၤယၤမး ယဆိကမိၣ်ကန့ၣ်မး, တၢ်အအိၣ်လၢဖဲလဲၣ် ယဆိကမိၣ်ဒ်အအိၣ်လၢအမဲရကၤလီၤ ယသကိးမုၣ်တဂၤန့ၣ်နီၤ, ဘၣ်သ့ၣ်အအိၣ်လၢ New York လၢညါန့ၣ် အပၢ်ဟဲမၤ New York မးနီၤ, ပှၤလၢတသ့ၣ်ညါဆဲကတဲပှၤတဂၤအံၤတဲမတၤဒ်လဲၣ်, okay ပတဲကထဲ Ukraine တၢ်ဂ့ၢ်တၢ်ကျိၤနီၤ, နာ်က့သ့ၣ်န့ၣ် ကီၢ်ယူရပၤဒ်က support ဝဲဒၣ် Ukraine လီၤနီၤ. ဒီးယဆိကမိၣ်အမဲရကၤနာ်က့သ့ၣ် support ဝဲဒၣ်လီၤနီၤ, နာ်က့ Donald Trump န့ၣ် အဆၢကတီၢ်ဘၣ်လံလၢကဘၣ်ပျးလီၤန့ၢ်ဝဲဒၣ် Vladimir Putin လၢ ပတဲဒ်လဲၣ် အဒိၣ်ခိၣ်သးခိၣ်သးဃံတစဲးမးနီၤ, ဒ်သိးတမ့ၢ်စးထီၣ်တၢ်ဒုးဘၣ်မး နာ်က့သ့ၣ်ဒ် ကဘၣ်ဆူၣ်ဝဲဒၣ်တစဲးမးနီၤ, ဘၣ်မ့ၢ်ကဲအံၤမးနီၤ, Okay, ပဆ့လိာ်သးနီၤ, ဆ့လိာ်သးလီၤဂာ်လၢပှၤဒီတဲာ်ဒီး ပဆ့ဃာ်နၤနီၤ, ကဟဲကတိၤတၢ်တဘျီလံနီၤ. Vladimir Putin အကစၢ်ဆ့ဃာ်ပှၤကညီတဟဲဘၣ်. မ့ၢ်ကၢ်န့ၢ်အီၤဒ်န့ၣ် လၢခံအီၤဒ်န့ၣ်နီၤ, တဘၣ်ကိးလၢၤဝဲတဂ့ၤနီၤ, ဆဲးထူလၢတၢ်ဒုးန့ၣ်ဝံၤလီၤနီၤ. ယဆိကမိၣ်န့ၣ် အဝဲ Ukraine န့ၣ်မ့ၢ်နီၤ, ကီၢ်ယူရပၤဘီမုၢ်စၢဖှိၣ်သ့ၣ်န့ၣ် support ဝဲဒၣ်အီၤနီၤ, ဒီးအမဲရကၤသ့ၣ်နီၤ, နာ်က့သ့ၣ်အဝဲသ့ၣ်အီၤဒ်န့ၣ် အိးထီၣ်ဝဲဒၣ်တၢ်ဒုးတဘူးက့ဘၣ်. ဘၣ်မနုၤဃိလဲၣ်နီၤ, တၢ်လၢတၢ်ဒုးန့ၣ်နီၤ, နအိးထီၣ်ဝံၤအီၤဒ်န့ၣ် နပတုာ်တနံၤကြီကြီလၢၤဘၣ်နီၤ. အဃိသတးန့ၣ် တၢ်တခါန့ၣ် ကဲတၢ်ဂ့ၢ်ကီက့ၤနထံၣ်ဧါနီၤ. အဒိ အဝဲသ့ၣ်မ့ၢ်တဲလၢနၤဒုးယၤဒုးလီၤဒ်န့ၣ် မတၤကဘၣ်ဒိလဲၣ်, ပဝဲသ့ၣ်လီၤနီၤ, ပကလီၤဒိဆိကတၢၢ်လီၤမ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်လၢတၢ်ဒုးန့ၣ်နီၤ, တဘၣ်ဆၢမုၢ်လၢ်တဂ့ၤနီၤ. ပအိၣ်လၢဘၣ်ကီဘၣ်ခဲ တၢ်ဒုးတၢ်ယၤအဃိ ပဟဲတုၤလၢအမဲရကၤမ့ၢ်ဧါနီၤ. ဒီးနက့ၤကွၢ်က့ၤဟီၣ်ခိၣ်တၢ်စံၣ်စိၤန့ၣ်, ဟီၣ်ခိၣ်တၢ်ဒုးဖးဒိၣ်တၢတဘျီခံဘျီတဘျီနီၤ, တၢ်ဒုးတၢ်ယၤန့ၣ် အမဲရကၤသုးသ့ၣ်တဖၣ်န့ၣ် သံဝဲဒၣ်လၢအကကွဲၢ်ညါနီၤ, သံလၢအကကွဲၢ်ညါလၢ တၢ်ဒုး ဟီၣ်ခိၣ်တၢ်ဒုးကန့ၣ်န့ၣ် နီၤ, ပှၤသူၣ်စၢ်သးဘီၣ်သ့ၣ်တဖၣ်သံနီၤ, ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ဘၣ်နုာ်လီၤမၤတၢ်လၢစဲးဖီကဟၣ်နီၤ, ဒ်သိးအဝၤသ့ၣ်အဖိပိာ်ခွါသ့ၣ်လဲၤလၢတၢ်ဒုးန့ၣ်နီၤ. ဘျီဒ်န့ၣ် တၢ်ဒုးဝံၤဂၤဒီးန့ၣ် မနုၤလဲၣ် ပိာ်ထွဲထီၣ်အခံလၢ depression နီၤ, မုၢ်ကျိၤဝဲၤကွာ်ဟးဂီၤလၢအမဲရကၤလၢညါန့ၣ် ပှၤဖိဒၣ်လဲာ်ပှၤဆါအီၣ်လီၤက့ၤဝဲဒၣ်နီၤ. ထဲန့ၣ်ညါ အဃိသတးန့ၣ် တဘၣ်ဆိကမိၣ်လၢအမဲရကၤဝဲအံၤန့ၣ်နီၤ, အဝဲ တၢ်မုာ်တၢ်ခုၣ်ဒီယုၢ်တဂ့ၤနီၤ, ထံကီၢ်ဝဲအံၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢတၢ်သွံၣ်တၢ်စီၤလီၤနီၤ. အဃိသတးန့ၣ် ပှၤတဲဝဲဒၣ်ဒ်လဲၣ်နီၤ, ပှၤထံဂ့ၤပှၤထံဘၣ်ပှ့ၤနီၤ, ပှၤကီၢ်ဂ့ၤပှၤကီၢ်ဘၣ်ပှ့ၤမ့ၢ်ဧါနီၤ. အဃိသတးန့ၣ် ပှၤထံပှၤကီၢ်န့ၣ် ပှၤလူလီၤလၢတၢ်သွံၣ်လီၤနီၤ. အဃိသတးန့ၣ် ပဝဲပှၤကညီသ့ၣ်တဖၣ်ဒ် သးလီထံကီၢ်ဒ်ဘၣ်ဒုးန့ၢ်လီၤနီၤ, ဒုးလဲၤလူလံနီၤ, ဘၣ်ဆၣ်ဒီး တၢ်ဒုးတၢ်ယၤန့ၣ် အနံၣ် 70 လံနီၤ, မ့ၢ်ကွၢ်ဒ်အါ ဒုးလဲၤလူနီၤ, ပှၤနီၢ်တဲသးပှၢ်လံဒုးတန့ၢ်ဘၣ်မနုၤမတၤနီၤ. အမ့ၢ်ဒ်မ့ၢ် နာ်က့နမ့ၢ်ကွၢ်က့ၤလၢဟီၣ်ခိၣ်တၢ်စံၣ်စိၤန့ၣ် ထံကီၢ်တနီၤန့ၣ် တၢ်ဒုးန့ၣ်အိၣ်လၢအနံၣ် လၢ 100 200 မးထူၣ်ဖျဲးထီၣ်သ့ၣ် အိၣ်ဝဲဒၣ်. အဃိသတးန့ၣ် နထံကီၢ်တဝဲန့ၣ် နဒုးတၢ်ကန့ၢ်အီၤန့ၣ် တၢ်ကူၣ်ဘၣ်ကူၣ်သ့ကျိၣ်စ့, တၢ်ကူၣ်ဘၣ်ကူၣ်သ့ကျိၣ်စ့နီၤ, တၢ်ခံခါန့ၣ်အရ့ဒိၣ်နီၤ, ပှၤကညီတၢ်အိၣ်မတၤဒ်လဲၣ်. ကျိၣ်စ့အီၤဒီးတအိၣ်ထဲန့ၣ်က့ဘၣ်မ့ၢ်ဧါ, အိၣ်ဒၣ်လီၤလၢပှၤကမျၢၢ် ပဟဲအိၣ်ဖဲမၤတၢ်ဒီး မၤစၢၤကဒံကဒါစဲးမှဲလီၤတၢ်ဒုးန့ၣ်နီၤ, တၢ်ဒုးတၢ်ယၤန့ၣ် ကျိၣ်စ့လၢာ်ဝဲဒၣ်လၢအ billion နီၤ. ဒ်သိး Ukraine လဲၤမၤဝဲဒၣ် Russia န့ၣ် တဲဒၣ် Russia အတၢ်ဟးဂူာ်ဟးဂီၤဆၢန့ၣ်ယါနီၤ, လီၤဂာ်ဝဲဒၣ် လီၤလိၣ်ဝဲဒၣ်လၢစ့ dollar လၢအ billion မ့ၢ်နီၤ. ယဆိကမိၣ် Vladimir Putin ဒ်အခိၣ်သၣ်ဃံနၢဃိဒၣ်နီၤ, ကဘၣ်နၢဃိဒၣ်နီၤ, ဘၣ်ပူလီၤ ဘၣ်ပူလီၤနီၤ. ဆိကမိၣ် Zelensky ဘၣ်မၤဖုးအီၤန့ၣ် မ့ၢ်အါစဲးနီၤ, မ့တမ့ၢ်အီၤန့ၣ် ပှၤန့ၣ်ပာ်ဒူသးရၣ်နီၤ. မ့ၢ်ခဲခဲအံၤဒ်ဆိကမိၣ်ကိးလီၤဝဲဒၣ်သုးခိၣ်ကျၢၢ်သ့ၣ်တဖၣ်ဖျဲလီၤဝဲဒၣ်လံနီၤ, ကမၤဝဲဒၣ်ဒ်လဲၣ်နီၤ. ဒီးအဝဲသးလီဝဲဒၣ်တၢ်လီၢ်န့ၣ်နီၤ, တၢ်လီၢ်လၢအတဒုးန့ၢ်ဒၣ်လဲာ်န့ၣ် အမၢဝဲဒၣ်လၢ Ukraine ဟ့ၣ်လီၤအီၤဒ်နကွၢ်စးနီၤ. တၢ် Vladimir Putin အီၤဒ်န့ၣ် အိၣ်ဒီးတၢ်မံမီၢ်လၢကသူၣ်ထီၣ်က့ၤဝဲဒၣ် Soviet Union မ့ၢ်နီၤ. ဘၣ်မနုၤဃိလဲၣ်, လၢပျၢၤတဘျီခါနီၤ, လၢပျၢၤစံးတၢ်န့ၣ် ကမ့ၢ်ဒၣ်လီၤလၢ ပဖုအစိၤသ့ၣ်ဒ်န့ၣ်လီၤမ့ၢ်နီၤ. Russia န့ၣ် ဒိၣ်ဒိၣ်န့ၢ်ဒ်ခဲအံၤဒ် Russia န့ၣ် ဘၣ်တၢ်ကိးဝဲဒၣ်လၢ Soviet Union နီၤ. Soviet Union န့ၣ်နီၤ, ပာ်ဃုာ်ဝဲဒၣ် Russia, ပာ်ဃုာ်ဝဲဒၣ် Ukraine ဒီးအဝဲန့ၣ် Kazakhstan မ့ၢ်ဒ်သိးထံကီၢ်ဖဲန့ၣ်ဆၢန့ၣ်ခဲလၢာ်နီၤ, ဖးလဲၢ်က့မ့ၢ်ဘၣ်တဲန့ၣ်နီၤ, နာ်က့လီၤမုၢ်လီၤဖးဝဲဒၣ်မ့ၢ်နီၤ. ဖးဘီၣ်သိၣ် နကဲမနုၤကလုာ်လဲၣ်ဒီး, ဒီးယတဲပှၤကညီကျိာ်န့ၣ် နတနၢ်ဟူဒၣ်ဧါ. ယဆိကမိၣ်နတနၢ်ဟူဒၣ်ဝဲ လဲၤစံးကွၢ်ဆိနနၢ်စဲး သံကွၢ်ကြီဒၣ်စဲးအံၤ. အဃိသတးန့ၣ် အဝဲ Vladimir Putin အီၤန့ၣ် အဲၣ်ဒိးမၤန့ၢ်က့ၤဝဲဒၣ် Ukraine မ့ၢ်နီၤ. ဒီး တၢ်အံၤနီၤ ဖးကီညါနီၤ ဟီၣ်ခိၣ်ဖိတၢ်သူၣ်လီသးကွံနီၤ တၢ်စိကမီၤနီၤ Ukraine အိၣ်ဒီးအိၣ်တၢ်ယၤနီၤ Ukraine ဒီးလဲၤထီၣ်လဲၤထီလံနီၤ အိၣ်ဒီးပကတဲတၢ်လဲၣ် ခူဒိၣ်ဝ့ၢ်ဒိၣ်သ့ၣ်တဖၣ်လဲၤထီၣ်လဲၤထီဒ်ဒီး နကွၢ်စးလၢတၢ်ဒုးကဲထီၣ်ခံနံၣ်န့ၣ် လီၤပှီၢ်လၢနီၤ ခူပူၤဝ့ၢ်ပူၤမ့ၢ်နီၤ တၢ်ဒုးမ့ၢ်ကဲထီၣ်နလီၤဒိလီၤ. နကွၢ်ဒ်သိး Gaza ခဲအံၤန့ၣ် တၢ်ဒုးတၢ်ယၤန့ၣ် လီၤသးကညီၤက့လီၤနီၤ. ယကွၢ်ဝဲန့ၣ် Gaza ဖိဒံဖိသၣ်သ့ၣ်တဖၣ်န့ၣ် လီၤသးကညီၤနီၤ. နကလဲၤဃုအီၣ်တၢ်ဖဲလဲၣ်နီၤ. တၢ်လီၢ်လၢ Gaza န့ၣ် အိၣ်လၢပီၣ်လဲၣ်ကၢၢ်နံၤ တအိၣ်ဒီးထံကျိထံကွၢ် တအိၣ်ဒီးတၢ်ဒိးတၢ်လၣ် ဒ်သိးလၢပအိၣ်လၢပထံပကီၢ်ဘၣ်နီၤ. ဒီးနကွၢ်ကဒါလၢအဝဲန့ၣ် အံၣ်စရ့လးတပၤဒီး အတၢ်တညီစ့ၢ်ဘၣ်နီၤ, ဘၣ်အိၣ်လၢဒုၣ်ဒါကဆူနီၤ, ဘၣ်အိၣ်လၢဒုၣ်ဒါကဆူအဝဲန့ၣ် ပကတဲဒ်လဲၣ် အကစၢ်ထံကီၢ်ဒၣ်ဝဲန့ၣ် ကဆၢထၢၣ်ဝဲအဂီၢ်န့ၣ် ဘၣ်တၢ်မၤတံာ်တာ်နထံၣ်ဧါနီၤ. အဃိသတးန့ၣ် ယကွၢ်ဒီး ပှၤနီၢ်န့ၣ်တဲဒၣ်လၢ အံၣ်စရ့လးန့ၣ် တမ့ၢ်အထံကီၢ်ဘၣ် အိၣ်လၢယူရပၤဟဲက့ၤနီၤ. တၢ်အံၤဧၢ, တၢ်အံၤဒၣ် ယရူၤၡလ့ၣ်ကဲတၢ်အုၣ်ကီၤလီၤဧၢနီၤ. စီၤဒၤဝံးသူၣ်ထီၣ်ဝဲဒၣ်ဝ့ၢ်, စီၤၡလိၤမိၣ်, စီၤပၤၡလိၤမိၣ်သူၣ်ထီၣ်တ့ၢ်ဝဲဒၣ်နံၣ်လၢအကထိဒီး နတဲလၢ ပှၤယူဒၤဖိတဘၣ်ဃးဖဲန့ၣ်ဘၣ်ခါဒ် တမ့ၢ်က့ဘၣ်. အဃိသတးန့ၣ် နကွၢ်စၢ်ခဲအံၤန့ၣ် ပှၤသးဟ့ပှၤယူဒၤဖိနီၤ, ပှၤကူၣ်မၤသံနီၤ, ကဲထီၣ်ညါန့ၣ် တၢ်တခါအံၤမၤဒ်လဲၣ်နီၤ. ပကန့ၢ်ပကီၢ်ဂီၤ ဘၣ်မၤအနံၤဒ်လဲၣ်နီၤ, ဘၣ်မၤအနံၤဒ်လဲၣ်နီၤ. ဒီးအနံၤဒ်ဒီး နဘၣ်ဒုးဝဲန့ၣ်, နတဲလၢထးခိၣ်မ့ၢ်အီၤလဲၣ် တကနၣ်ဒီးနီၤ, နဒုးနာ်က့သ့ၣ် ဒ်သိး နကွၢ်စၢ်ကီၢ်ပယီၤတၢ်ဒုးန့ၣ် ကလုာ်ဒူၣ်ဖဲလဲၣ်ဒုး control န့ၢ်လဲၣ်, တန့ၢ်နီတဒူၣ်ဘၣ်. န့ၢ်လၢဝါတဒူၣ်နီၤ, ဝါတဒူၣ်န့ၣ် အ control ဝဲဒၣ်န့ၢ်န့ၣ်လၢမနုၤဃိလဲၣ်, တရူးအိၣ်လၢအလီၢ်ခံနီၤ, ဒီးအဝဲသ့ၣ်န့ၣ် ကူလဲမၤကၤဒၣ်ပံၤနီၤ, ဘဲနီၤ, အဃိသတးန့ၣ်နီၤ ဖးဘီၣ်သိၣ် တမ့ၢ်ပထံၣ်စံးပပှၤကလုာ်ဘၣ် နၢ်ဟူဧါ, တၢ်လၢတၢ်မ့ၢ်တၢ်တီန့ၣ် နဘၣ်တဲဒ်သိးတၢ်မ့ၢ်တၢ်တီလီၤ. မ့ၢ်ဧါ, နတတဲတၢ်မ့ၢ်တၢ်တီဘၣ် နကတဲဒ်လဲၣ်, နကဒုးဒၣ်န့ၣ် နဒုးလၢန့ၣ် AK-47 လၢကပာ်ကၠိန့ၣ်န့ၢ်ဧါ. ပှၤဒုးတၢ်လၢ drone ပှၤဒုးတၢ်လၢ technology, တၢ်ဝဲန့ၣ်တမ့ၢ်တၢ်တဲထံၣ်ဘၣ်. ပှၤကညီန့ၣ် တၢ်ကူၣ်ဘၣ်ကူၣ်သ့တကြၢးလဲၤထီၣ်လဲၤထီၣ်ယၤ, ကြၢးလဲၤထီၣ်လဲၤထီၣ်ဝဲ နဖး ABCD တဘၣ်န့ၣ် နကလဲၤဒုးဒၣ်လၢပှၤနကမၤဒ်လဲၣ်. နဆိကမိၣ်တၢ်အံၣ်စရ့လးန့ၣ် မတၤ control လဲၣ်. အံၣ်စရ့လးန့ၣ် အကဲပှၤကဲဒိၣ်ကတၢၢ်လၢဟီၣ်ခိၣ်ချၢ ပှၤယူဒၤဖိန့ၣ် ကူၣ်ဘၣ်ကူၣ်သ့ကတၢၢ်. အဃိသတးန့ၣ် အကီၢ်ဆံးဆံးဖိနာ်က့ control ဝဲန့ၣ်, ပှၤမ့ၢ်တဲန့ၣ် သုနၢ်ပံၤတဝံၤ, ပှၤတဲမ့ၢ်နၢ်ပၢၢ်တမ့ၢ်ကလီၤ. တၢ်ကူၣ်ဘၣ်ကူၣ်သ့လိၣ်ဒီး နတဲဒၣ်လိၣ် တမ့ၢ်နထံၣ်ဆံးနပှၤကလုာ်, ပှၤကညီအိၣ်တနီၤဒ် နမ့ၢ်တဲအန့ၣ် အနၢ်ပူၤတဃိဘၣ်န့ၣ်, နတလိၣ်နဟဲတဲအါဒၣ်ဖဲအံၤဘၣ် ဖးဘီၣ်သိၣ် စံၣ်လီၤဝံၤတဘျီဃီ ယကယါလီၤနၤဒ်သိး Zelensky ထံၣ် အိၣ်ပှၤညီအိၣ်တနီၤနီၤ နတဲတမံၤတမံၤန့ၣ် တၢ်ထံၣ်လၢအဘျီၣ်တပၤလဲၤလဲၤလီၤ. တမ့ၢ်ယၤ နကသူၣ်ထီၣ်န့ၣ်ထံနကီၢ် တၢ်ကူၣ်ဘၣ်ကူၣ်သ့တလိၣ်ဧါ. တၢ်ကူၣ်ဘၣ်ကူၣ်သ့လိၣ်ဝဲယၤ. နကသူၣ်ထီၣ်န့ၣ်ထံနကီၢ်ကျိၣ်စ့တလိၣ်ဧါ, လိၣ်ဝဲယၤ. နဆိကမိၣ်သးဝဲန့ၣ် အံၣ်စရ့လးန့ၣ် ကလီကလးန့ၣ် တၢ်ပှၤယူဒၤဖိန့ၣ် ကဲဒိၣ်ကတၢၢ်လၢဟီၣ်ခိၣ်ချၢ, အံၣ်စရ့လးထံကီၢ်ဆံးဆံးနာ်က့န့ၣ် အံၣ်စရ့လး billionaire သ့ၣ်တဖၣ် လူလီၤစ့တဖၣ်န့ၣ် အကဲဒိၣ် နလဲၤကွၢ်စး technology န့ၣ် ဟီၣ်ခိၣ်ဒီဘ့ၣ်မးသူတၢ်ဒံး ကိးလီၤသးလၢဖးဘီၣ်သိၣ်ဟူထီၣ်ဒ်န့ၣ်လီၤလၢယုၢ် Okay. အဃိသတးန့ၣ်နီၤ အဝဲန့ၣ် ပကတဲဒ်လဲၣ်နီၤ, ပကတဲဒ်လဲၣ်နီၤ, ဖးဘီၣ်သိၣ်ကွၢ်နၤတမုာ်ဘၣ် နဟဲတဲအါဒၣ်အဃိန့ၣ် သးပ့ၤနီၣ်လံတဲမတၤဒ်လဲၣ်. နသုမ့ၢ်ရဲယၤဒ် နသုပျုၢ်လီၤ. မ့ၢ် ယတဲဒၣ်န့ၣ် သးပ့ၤနီၣ်လၢာ်လံနီၤ. အဃိသတးန့ၣ် ဆိကမိၣ်မ့ၢ်နီၤ Ukraine ဒ်ပှၤဘၣ်ကြၢး support အါထီၣ်နီၤ. ဒ်သိး Vladimir Putin မ့ၢ်မၤန့ၢ်ဝဲဒၣ် Ukraine န့ၣ်နီၤ, Vladimir Putin န့ၣ် တမ့ၢ်လၢအကပတုာ်ဖဲန့ၣ်ဘၣ်နီၤ. အဝဲကစးထီၣ် နကွၢ်စး Ukraine ဘျီဒ်န့ၣ် ကီၢ်ယူရပၤထံကီၢ်သ့ၣ်တဖၣ်န့ၣ် အိၣ်လၢအမဲာ်ညါတဘ့ၣ်တဘ့ၣ်လီၤနထံၣ်ဧါ. ကစးထီၣ်မၤန့ၢ်ဝဲဒၣ်အဝဲန့ၣ် ယူရပၤထံကီၢ်သ့ၣ်တဖၣ်န့ၣ် တဘ့ၣ်ဝံၤတဘ့ၣ်လီၤနီၤ. အဃိသတးန့ၣ် ကီၢ်ယူရပၤဒီးကဘၣ်ဃူဒီး အမဲရကၤနာ်က့ကဘၣ်ဃူနီၤ. လၢအဝဲန့ၣ် အမဲရကၤသ့ၣ်ဒုးန့ၢ်ဝဲဒၣ်ဟီၣ်ခိၣ်တၢ်ဒုးခံဘျီဘျီန့ၣ် တမ့ၢ်ထဲလၢအမဲရကၤဒုးဝဲဒၣ်တဖုဘၣ်မ့ၢ်နီၤ. ကဲဒၣ်ဒ်သိး အဂံၢ်အဘါဆူၣ်နီၤ, ဘၣ်မနုၤဃိလဲၣ် သိၣ်မှံၤသ့ၣ်တဖၣ်နီၤ, အဝဲသ့ၣ်ကဲထီၣ်အမဟာမိတ်ဖးဒိၣ်နီၤ, စံးတၢ်န့ၣ် ထံကီၢ်သ့ၣ်တဖၣ်န့ၣ် အဝဲသ့ၣ်မၤစၢၤလိာ်သးကန့ၣ်မ့ၢ်နီၤ. အဃိန့ၣ် ခဲအံၤနာ်က့ ကမၤစၢၤလိာ် ကဘၣ်မၤစၢၤလိာ်သးမ့ၢ်နီၤ. ဒီပုၢ်ဝဲၢ် ပအိၣ်မူဝဲဒၣ်တစိၤဝဲအံၤန့ၣ်နီၤ, တၢ်ဒုးတၢ်ယၤန့ၣ် တမ့ၢ်အကကဲထီၣ်ဒ်သိးလၢ ဟီၣ်ခိၣ်တၢ်ဒုးဖးဒိၣ်တၢတဘျီခံဘျီတဘျီလၢၤဘၣ်. မ့ၢ်ဘၣ်တဲန့ၣ် ပအိၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်သၢဘျီတဘျီအပူၤလံနီၤ. မ့ၢ်ဒၣ်တၢ်ဒုးအက့ၢ်အဂီၤန့ၣ်လီၤဆီနီၤ. နကွၢ်စးဝဲတၢ်ဒုးန့ၣ် လၢမုၢ်ထီၣ်တၢ်ခၢၣ်သး Middle East န့ၣ် တၢ်ဒုးအိၣ်မ့ၢ်ဧါ, တၢ်ဒုးလၢအဝဲန့ၣ် Palestine နီၤ Gaza ဒီး အံၣ်စရ့လးဒုးလိာ်သးနီၤ, ဒီးပှၤ အဝဲန့ၣ် Houthi သ့ၣ်နီၤ, ဘျီဒ်န့ၣ် မတၤဒ်လဲၣ် အိၣ်တဘျုးဖုညါနီၤ, ဒီးနကွၢ်စးလၢ Russia ဒီး Ukraine တၢ်ဒုးဝဲန့ၣ် ထံကီၢ်ဟးဂီၤဒီဘ့ၣ်နီၤ, တၢ်ဒုးဖးဒိၣ်လီၤနီၤ, နကွၢ်စးကလဲၤလဲၤကလဲၤလဲၤန့ၣ် Pakistan ဒီးကီၢ်လၤသူနာ်က့ ကဆဲးထူဝဲဒၣ်လီၤနီၤ, အဃိန့ၣ် ကီၢ်ပယီၤနာ်က့တၢ်ဒုးလီၤထံဧါ, အဃိန့ၣ် လၢ Africa ကီၢ်နာ်က့တၢ်ဒုးအိၣ်ဒီဒူၣ်လီၤ, လၢအဝဲန့ၣ်ထံကီၢ်အနီၢ်န့ၣ်မးနီၤ, အဃိန့ၣ် တၢ်ဒုးလၢဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီန့ၣ်နီၤ, တမ့ၢ်ဝဲဒၣ် တမ့ၢ်လၢကလီၤဂာ်ဒ်သိးဟီၣ်ခိၣ်တၢ်ဒုးဖးဒိၣ်တဘျီခံဘျီလၢ လဲၤလီၤန့ၣ်ဒုးကန့ၣ်ဘၣ်, အကဲထီၣ်ဝဲဒၣ်လၢတၢ်လီၢ်တတီၤတတီၤစဲးပြဲးနီၤ, ဘျီပှၤဒုးဝဲဒၣ်တၢ်လၢ proxy နီၤ, proxy စံးတၢ်န့ၣ်နီၤ, ထံကီၢ်သ့ၣ်တဖၣ်န့ၣ် တမ့ၢ်လၢအလဲၤဒုးဒၣ်ဘၣ်နီၤ, တမ့ၢ်လၢအကစၢ်လဲၤဒီးအိးထီၣ်တၢ်ဒုးလၢ ဟဲအမဲရကၤဒီး Russia ကဒုးလီၤကန့ၣ် တမ့ၢ်ဘၣ်, နာ်က့သ့ၣ်န့ၣ် Ukraine ဒုးဝဲဒၣ်ဒီး Russia, အမဲရကၤခီဆၢန့ၢ် Ukraine တၢ်စုကဝဲၤ, အဃိသတးန့ၣ် လီၤဂာ်ဒ်သိးလၢအမဲရကၤဒုးတၢ်လီၤနထံၣ်ဧါနီၤ, အဃိန့ၣ် တၢ်ဒုးလၢပစိၤဝဲန့ၣ် လီၤဆီနီၤ, လီၤဆီစံးတၢ်န့ၣ် အတကဲထီၣ်ဝဲဒၣ်ဒ်သိးလၢပျၢၤဘၣ်, တဘၣ်ဆိကမိၣ်လၢ ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီ ကကဲထီၣ်လီၤ ပှၤမ့ၢ်ဆဲးထူလီၤကအံၤကအံၤ တမ့ၢ်ဘၣ်နီၤ, မ့ၢ်ဘၣ်တဲန့ၣ် တၢ်ဒုးကဲထီၣ်လံနီၤ, တၢ်ဒုးဝဲန့ၣ် ပအိၣ်လၢတၢ်ဒုးတၢ်ယၤအပူၤလံမ့ၢ်နီၤ. အဃိသတးန့ၣ် ကွၢ်ဝဲဒၣ်တၢ်အိၣ်သးခဲခဲအံၤဒုး ကစဲးမၤသးဒ်လဲၣ်ဒုးတသ့ၣ်ညါဘၣ်. အဝဲသ့ၣ်စဲးကတိၤဒ်တၢ်ဒ်နီၤ, ထံၣ်လိာ်သးကတိၤသကိးတၢ်ဒ်နာ်က့ ယတဆိကမိၣ်လၢ Vladimir Putin န့ၣ် ကဆှီဘၣ်နီၤ. သုဆိကမိၣ်ဒ်လဲၣ် သုကွၢ် Vladimir Putin နီၤ. Vladimir Putin ဝဲအံၤန့ၣ် အတဆှီနီတစဲးဘၣ်နီၤ. ပှၤဝဲအံၤန့ၣ် ကဆူၣ်ဝဲဒၣ်လီၤနီၤ, ကဆူၣ်ဝဲဒၣ်လီၤ. ယဆိကမိၣ် Zelensky အီၤဒ်န့ၣ် အဝဲအဲၣ်ဒိးဒ်သိးမၤန့ၢ်ဝဲဒၣ်တၢ်စိကမီၤတနီၤလၢ negotiate ဝဲဒၣ်ကသ့မ့ၢ်နီၤ. ခဲအံၤဒ်န့ၣ် လီၤဂာ်လၢ အဝဲန့ၣ် Vladimir Putin န့ၣ် အဃ့လဲလဲလီၤနီၤ. ပမ့ၢ်ပတုာ်တၢ်ဒုးန့ၣ် နဘၣ်ဟ့ၣ်လီၤပှၤ Ukraine ဟီၣ်ခိၣ်တၢ်ဝဲဝဲဝဲခဲလၢာ်လီၤနထံၣ်ဧါ. အဃိသတးန့ၣ် လၢအပူၤကွံာ်အံၤန့ၣ် Ukraine မၤန့ၢ်ဝဲဒၣ် Russia တၢ်လီၢ်စဲး နာ်က့ Russia က့ၤမၤန့ၢ်ကဒါက့ၤနီၤ. အဃိသတးန့ၣ် ခဲအံၤန့ၣ် Zelensky တဝဲအီၤဒ်န့ၣ် အဝဲပျးထီၣ်ဝဲဒၣ် ပတဲတၢ်လဲၣ် surprise တခါအံၤန့ၣ်နီၤ ထိၣ်ဟူးထိၣ်ဝါထီၣ်ဝဲဒၣ် Russia ဖးဒိၣ်ညါနီၤ. ဒီး Zelensky နာ်က့သ့ၣ်န့ၢ်ဘၣ်က့ၤတၢ်ပာ်ကဲဖးဒိၣ်ညါနီၤ. ယကွၢ်ဒ်န့ၣ် ပှၤကွၢ် Ukraine ဘီဒ်န့ၣ် ပတဲတၢ်လဲၣ်နီၤ ပှၤထံၣ်ဝဲဒၣ်လၢဒ်သိး Ukraine ဒၣ်လဲာ်န့ၣ်နီၤ လဲၤနုာ်လီၤမၤဝဲဒၣ် ဖးဘီသူဟးလီၤမၢ်လံ, ယလဲၤ ban ကွံာ်အီၤလံနီၤ, နဂၤန့ၣ်တဲအါဒၣ်နီၤ, အဝဲန့ၣ် ဖဲလဲၣ်လဲၤစံၣ်လၢဖဲလဲၣ် တနီၤသးလၢၤဘၣ်နီၤ, အဃိသတးန့ၣ် ကဲ သုဆိကမိၣ်ဝဲဒၣ်ဒ်လဲၣ်, ခါဆူညါန့ၣ် ကမၤသးဒ်လဲၣ်နီၤ, ပှၤယဲဒုး ယအိၣ်ယကွၢ်ဒ် ယအဲၣ်ဒိးလၢတၢ်ဒုးတၢ်ယၤသ့ၣ်ပတုာ်လံနီၤ, ယကွၢ်လၢ Gaza တပၤအီၤဒီးနီၤ, သးကညီၤက့နီၤ, ကွၢ်လၢ Gaza တပၤန့ၣ်နီၤ, ပှၤလၢ Gaza သ့ၣ်တဖၣ် ဖိဒံဖိသၣ်သ့ၣ်တဖၣ်န့ၣ် သးဝံၤလီၤဒိနီၤ, ယထံၣ်ဝဲဒၣ်တနံၤညါအံၤ video ဟဲထီၣ်တခါလၢ Gaza န့ၣ်မ့ၢ် အဝဲသ့ၣ်ဆါဝဲဒၣ်တၢ်ဖိတၢ်လံၤသ့ၣ်နီၤ, ဒ်သိးတၢ်ဒုးတၢ်ယၤကဲထီၣ်ကန့ၣ် အတၢ်ဖိတၢ်လံၤသ့ၣ်န့ၣ် အပှ့ၤဒိၣ်ရၣ်နီၤ, ခဲအံၤန့ၣ်လၢကီၢ်ပယီၤတပၤနာ်က့နးက့နီၤ, ဒ်သိးလၢယဒူသဝီဖဲန့ၣ်န့ၣ်ဧါနီၤ, ပယီၤလဲၤကွံာ်လီၤဝဲဒၣ်မ့ၣ်ပိၢ်ဖးဒိၣ်န့ၣ် ခံဘျီဘၣ်ယၤလံနီၤ, ခံဘျီဘၣ်ယၤန့ၣ် ပှၤသံတၢ်ဟးဂူာ်ဟးဂီၤနီၤ, လၢယသဝီန့ၣ် မိၢ်ခံန့ၣ် ပှၤခူၣ်လၢာ်မ့ၢ်နီၤ, လဲၤကွံာ်လီၤဝဲဒၣ်လၢတၢ်မၤလီၢ်သ့ၣ် ဒ်သိးကမၤဟးဂီၤဝဲဒၣ်စံးဘှါယ့မ့ၢ်နီၤ, တၢ်လၢပယီၤန့ၣ် ပယီၤသုးန့ၣ်ကန့ၣ်လီၤနီၤ, အဝဲသ့ၣ်မၤဟးဂီၤဝဲဒၣ်စံးဘှါယ့နီၤ, စံးဘှါယ့မ့ၢ်ဟးဂီၤမးန့ၣ် တၢ်ဆီၣ်ထွဲတအိၣ်ဘၣ် အဝဲထံၣ်ဒၣ်ကန့ၣ် အဃိန့ၣ် လၢ 94 ယၤ ဆိကမိၣ်န့ၣ် ပယီၤနီလီၤဝဲဒၣ်ပှၤအိၣ်လၢကစၢၢ်ခိၣ်သဝီသ့ၣ်ခဲလၢာ်နီၤ, ဟဲက့ၤနီလီၤဝဲဒၣ်လၢမိၢ်ခံဖဲန့ၣ်မ့ၢ်နီၤ, ဒီး ပှၤအိၣ်လၢကစၢၢ်ခိၣ်ကလိကျါဒၣ်နီၤ, ပှၤဖဲးအီၣ်ခု, ပှၤမၤအီၣ်တၢ်နီၤ, ပှၤသူၣ်အီၣ်ဖျးအီၣ်နီၤ, ပှၤဆဲးအီယုၢ်, ပှၤလဲၤအီၤဒ့, ပှၤခးအီၣ်တၢ်, ပှၤအီၣ်ဘၣ်အီဘၣ်ဝဲဒၣ်မ့ၢ်ဧါနီၤ, နာ်က့သ့ၣ်န့ၣ်နီၤ, ပယီၤသ့ၣ်နီလီၤဝဲဒၣ် ပှၤဒူဖိသဝီဖိကန့ၣ်န့ၣ် ပှၤဟဲက့ၤအိၣ်ဖှိၣ်လၢမိၢ်ခံဧါနီၤ, ဘျီန့ၣ် ပှၤဟးဖံးဟးမၤအီၤဒီးတသ့နီၤ, နမၤတၢ်လၢလၢပူၤလ့ပူၤနာ်က့ဒီး ပယီၤဒ်န့ၣ် တမ့ၢ်အအိးထီၣ်နၤစံးဘှါယ့အကျဲဘၣ်န့ၣ်ဧါ, ဘျီန့ၣ် သဝီချါန့ၣ်ပာ်လီၤမ့ၣ်ပိၢ်နီၤ, ဖဲန့ၣ်န့ၣ် ပှၤဒူဖိသဝီဖိန့ၣ် တၢ်ကီတၢ်ခဲဘၣ်ဖးဒိၣ်ညါနီၤ, ဒ်သိး ဖံးအီၣ်မၤအီၣ်သ့ၣ် တသ့တဘၣ်ဘၣ်နီၤ, ခီဖျိလၢ ပယီၤတဝဲမၤတံာ်တာ်ထံၣ်ဧါနီၤ, ခဲခဲအံၤနာ်က့ တၢ်အိၣ်သးန့ၣ်ကအံၤနီၤ ဒီးတၢ်ပှ့ၤကလံၤသ့ၣ်တဖၣ်သ့ၣ်ဒိၣ်နီၤ, ပှၤလၢအအီၣ်ဘၣ်ဆၢဒုးအီၣ်ဘၣ်နီၤ, ပှၤလၢအဖီၣ်ဆၢဒုးဖီၣ်နီၤ, နးဒိၣ်မးလီၤနီၤ. အဃိန့ၣ် ပအိၣ်လၢအမဲရကၤ, ပအိၣ်လၢအမဲရကၤဖဲအံၤန့ၣ် မ့ၢ်ဘၣ်တဲန့ၣ်နီၤ, ပတၢ်ကွၢ်ဆၢၣ်မဲာ်အိၣ်နီၤ, အိၣ်နာ်က့လီၤဆီမးနီၤ, ဆိကမိၣ်နအိၣ်လၢဖဲလဲၣ်ဖဲလဲၣ်န့ၣ် တၢ်ကွၢ်ဆၢၣ်မဲာ်အိၣ်ခဲလၢာ်ခဲဆ့လီၤနီၤ. ပကအိၣ်ခိးကွၢ်ဝဲဒၣ်နီၤ, ပကအိၣ်ခိးကွၢ်ဝဲဒၣ် Ukraine ဒီး Russia န့ၣ် ကစဲးမၤသးဒ်လဲၣ်မးနီၤ. Okay, ဒီပုၢ်ဝဲၢ်သ့ၣ်တဖၣ်နီၤ, တဟါညါဒုးကမ့ၢ်ဝဲဒၣ်ပှဲၤအံၤလီၤနီၤ. ခဲမုၢ်ဆ့ၣ်အီၤဒ်န့ၣ် ယဘၣ်မံပၢၢ်ထီၣ်လၢဂီၤဂီၤနီၤ, ယထီၣ်တၢ်မၤလိအဃိသတးန့ၣ် ယဘၣ်ထီၣ်မၤလိဂီၤခီဃိးနၣ်ရံၣ်တခီတုၤလီၤလၢဟါလီၤခီလွံၢ်နၣ်ရံၣ်နီၤ. မုၢ်ဆါခီဒီး ဘၣ်ဟဲက့ၤစံၣ်ကရီနီၤ, ဖီအီၣ်ပာ်တၢ်လၢယဖိအဂီၢ်ဒီး ယဖိဟဲက့ၤကၠိလၢ 3 နၣ်ရံၣ်ဖဲန့ၣ်မးနီၤ. ဘျီဒ်န့ၣ် ယၤစံၣ်လီၤလၢ 4 နၣ်ရံၣ် 5 နၣ်ရံၣ်အဃိသတးန့ၣ် ဖီအီၣ်ဆိပာ်န့ၢ်တၢ် အဝဲသ့ၣ်ဟဲက့ၤဝဲန့ၣ်အီၣ် မ့ၢ်န့ၣ် ယခိၣ်ဆူၣ်တခါအံၤဝံၤလီၤမး, မိၢ်ခံန့ၣ်သုက့မနုၤလဲၣ်နီၤ. တၢ်လၢမိၢ်ခံန့ၣ် အကဲဒၣ်ကီၢ်ရ့ၣ်ခံနီၤ. မိၢ်ခံန့ၣ်တအိၣ်ဝဲဒၣ်လၢအဝဲန့ၣ် ကီၢ်သူလ့ၤတၢ်ပၢဘၣ်နီၤ. အဃိသတးန့ၣ် တမ့ၢ်ဝဲဒၣ်သုးက့နီတဘ့ၣ်အပူၤဘၣ်နီၤ, တမ့ၢ်စ့ၢ်ကီးသုးက့ခံဘၣ်နီၤ. မိၢ်ခံန့ၣ်အိၣ်ဝဲဒၣ်လၢကရံၣ်နံၣ်တၢ်ပၢနီၤ, ကရံၣ်နံၣ်တၢ်ပၢ ဒီးပကိးဝဲဒၣ်လၢကီၢ်ရ့ၣ်ခံ, အိၣ်ဝဲဒၣ်လၢကီၢ်ရ့ၣ်ခံအပူၤဒီး ကဲဒၣ်ပှၤကညီပကူမးနီၤ. တၢ်လၢမိၢ်ခံန့ၣ် ကဲဒၣ်ပှၤကညီပကူ, ပှၤမ့ၢ်တဲကရံၣ်နံၣ်န့ၣ် တမ့ၢ်လၢပှၤကိးဂၤဒဲးအကဲကယါဘၣ်နီၤ. တၢ်လၢကရံၣ်နံၣ်န့ၣ်နီၤ အကလုာ်ဒူၣ်အိၣ်အါဒိၣ်ဒ်ကီၢ်သူလ့ၤန့ၣ်နီၤ. မ့ၢ်ဘၣ်တဲန့ၣ်ယၤနီၤ, ကီၢ်သူလ့ၤန့ၣ် အိၣ်ဒၣ်ပှၤကညီခဲလၢာ်လီၤ. ဒီးအသုးက့အကီၢ်ရ့ၣ်လီၤဆီဒီးအကျိာ်လီၤဆီကန့ၣ်, ကရံၣ်နံၣ်န့ၣ်နီၤ အကလုာ်ဒူၣ် ပာ်လီၤဝဲဒၣ်ဒ်သိးကလုာ်ဒူၣ်ဖိကန့ၣ်နီၤ, အိၣ်ကယါ, မနူ, မနီၤ, ပဒၣ်, ဘှဲ, ပကူနီၤ, ဒ်သိးဝဲသ့ၣ်န့ၣ် ပကဲပကူမး, မ်န့ၣ်ပှၤပကူ ပအိၣ်ဝဲဒၣ်လၢကစၢၢ်ချၢကဝီၤန့ၣ်ဧါ, အဝဲန့ၣ် ကရံၣ်နံၣ် ပကဲဒၣ်ပှၤကညီလီၤနီၤ, နာ်က့ပအိၣ်ကီၢ်စဲၣ်လီၤဆီမးနီၤ, အဃိသတးန့ၣ် ခဲအံၤဒ်ပှၤကညီကီၢ်နာ်က့ ဒုးလဲၤလူၤလီၤနီၤ, ဒုးလဲၤလူၤလီၤနီၤ, KNLA ဆဲးထုးလဲၤလူၤနီၤ, မၤန့ၢ်တၢ်လီၢ်တၢ်ကျဲသ့ၣ်တဖၣ်သ့ၣ်နီၤ, မၤဝဲဒၣ်တပှၢ်တၢၢ်လီၤမး ယထံၣ်နီၤ, ယမၤစၢၤတန့ၢ်ဘၣ်ဒ်အိၣ်ဒီနံၣ်လံမး, မ့ၢ်ဘၣ်တဲတီတီန့ၣ်နီၤ, ပှၤမ့ၢ်ဃ့အတၢ်မၤစၢၤနာ်က့ ယမၤစၢၤတန့ၢ်ဘၣ်ဒီး ဘၣ်မနုၤဃိလဲၣ် ယပှ့ၤဟံၣ်ပှ့ၤဃီသ့ၣ်နီၤ, ဘျီဒ်န့ၣ် တၢ်လၢာ်ဘူၣ်လၢာ်စ့ ယငါအိၣ်ဟံၣ်ဒီး မ့ၢ်ဘၣ်တဲန့ၣ် ကဲနုာ်ဒုးအိၣ်နာ်က့ ဒ်သိးပဟဲက့ၤပျီအိၣ်ထီၣ်လၢ Saint Paul ဒီး တၢ်ပှ့ၤကလံၤဒိၣ်ထံၣ်ဧါ, ဘျီန့ၣ် ကဲထီၣ်အါကဲနာ်က့ ကတဲာ်ကတီၤသးလၢယပှ့ၤဟံၣ်မ့ၢ်ဝံၤဒီး ယတၢ်ဖံးတၢ်မၤစံးမ့ၢ်ပျံၤန့ၣ်နီၤ, ယၤန့ၣ် ယအဲၣ်ဒိးမၤစၢၤလၢထံလီၢ်ကီၢ်ပူၤမးနီၤ, ဒ်သိး ယအဲၣ်ဒိးမၤစၢၤလၢတၢ်ကူၣ်ဘၣ်ကူၣ်သ့တပၤမနုၤမတၤသ့ၣ် တၢ်ပညိၣ်အိၣ်လီၤမးနီၤ, နာ်က့ပကစၢ်တဝဲန့ၣ် ပကဘၣ်သူၣ်ထီၣ်ဆိပတၢ်အိၣ်မူဖဲအံၤမ့ၢ်ဧါနီၤ, ပဟဲတုၤလၢအမဲရကၤအခါဒီး ပတၢ်တအိၣ်နီတမံၤစ့ၢ်ကီးဘၣ်, အဃိသတးန့ၣ် ပသူၣ်ထီၣ်ပတၢ်အိၣ်မူမ့ၢ်ဂၢၢ်ကျၢၤဘျီန့ၣ် ပမၤစၢၤထံလီၢ်ကီၢ်ပူၤမးနီၤ, ပသူၣ်ထီၣ်တန့ၢ်ဒံးဘၣ် ပမ့ၢ်မၤမၤဝဲန့ၣ်န့ၣ် ပတဲတၢ်လဲၣ် လၢခံပစဲးမၤစၢၤတန့ၢ်လၢၤဘၣ်မးထံၣ်ဧါ, အဃိသတးန့ၣ် ဒီပုၢ်ဝဲၢ်တနီၤလၢအဃ့အတၢ်မၤစၢၤဘၣ်သ့ၣ် ဒ်ကတဲ ပှၤတဂၤအံၤတဘျီညါအံၤဘှ့ၣ်နီၤ, တဘျီညါအံၤဘှ့ၣ်ဒီး ကစၢ်နာ်က့ ဘူးကကဲထီၣ် homeless နီၤ, ကးကီၢ်လီၤ. သုမ့ၢ်ထံၣ်ယကဲ homeless လၢ Saint Paul န့ၣ် သုမၤဒ်လဲၣ်, သုကဟ့ၣ်ကီးယၤစ့တဂၤတဘါက့ဧါ, ယမ့ၢ်ထံၣ် homeless န့ၣ် ယသးဘၣ်ဒိကၢ်ရၣ်နီၤ, အဝဲတနံၤပလဲၤ ယၤဒီးယဖိသ့ၣ် ပလဲၤပှ့ၤဒၣ်လၢ Dollar Tree နီၤ, ဘျီဒ်န့ၣ် ယလဲၤပှ့ၤထံမး အပှ့ၤဘၣ်ဝဲန့ၣ် ကဲဝဲ ယလဲၤပှ့ၤထံ တကလးတကလးခါန့ၣ်, ဘျီယဟဲက့ၤထီၣ်န့ၣ်န့ၣ် homeless တဂၤန့ၣ် အကဲကလၤဝါလီၤ အပိာ်ခွါမ့ၢ်အကအိၣ် 30 ဘျဲၣ်နီၤ, ဘျီဒ်န့ၣ် အအိးထီၣ်ဝဲဒၣ်တြဲၤမး တၢ်ယက့ၤကၠီၣ်ထံသ့ၣ်မတၤသ့ၣ်အီၤဒီး ယဟဲက့ၤထီၣ်ဝံၤအီၤဒ်န့ၣ် ယဟဲက့ၤနုာ်လၢကါအူမး ယနၢ်ဟူဝဲဒၣ်လၢ ဒ်သိးပှၤကဟဲပှ့ၤဒၣ်အသီတဂၤ ပှၤဟဲအီၤဒီးသံကွၢ်ဒၣ် မ့ၢ်နစ့ 25 စဲးအိၣ်ဧါနီၤ, ဘျီယဆိကမိၣ်ပှၤတဂၤန့ၣ် ဟ့ၣ်အီၤစ့မးနီၤ, ဘျီယကွၢ်ဃီၤက့ၤအီၤ ယတထံၣ်လၢၤ ယဆိကမိၣ်လဲၤနုာ်လၢစဲးပူၤ ဒီးယနၢ်ဟူနီၤ ဘၣ်လၢယကၠီၣ်ဒၣ် ယထံၣ်နီၤလီၤကါအီၤန့ၣ်အီၤဒီး ယပာ်လီၤရၤဝံၤမးယဃၣ်အခိၣ်, ဘျီယတဲလဲၤဖဲလဲၣ်နီၤ မ့ၢ်အလိၣ်ဘၣ်ပကီမတၤဒ်လဲၣ်နီၤ, မ့ၢ်အဲၣ်ဒိးတၢ်တမံၤမံၤဒ်ဒၣ် Dollar Tree အစဲးဒ်ဒၣ် ပပှ့ၤန့ၢ်အီၤ 20 30 သ့ၣ်န့ၣ်လီၤထံၣ်ဧါ, ဒ်သိးယမ့ၢ်ဟးထံၣ် homeless န့ၣ် ညီနုၢ်န့ၣ် မ့ၢ်ဘၣ်လၢစဲးန့ၣ် ယပှ့ၤန့ၢ်ဒ်သိးတၢ်အီၣ် 20 30 ဖိကန့ၣ်မး, နမ့ၢ်ပှ့ၤအါတလၢဒီး အဝဲသ့ၣ်ဟးပာ်လီၤတဘၣ်ဘၣ်ထံၣ်ဧါ, တၢ်ဟံးဒိၣ်ဃီဒိၣ်ဘၣ်ထံၣ်ဧါ, နပှ့ၤန့ၢ်လၢအီၣ်ဝဲခံဘျီသၢဘျီအဂီၢ်ဘၣ်ကန့ၣ်သ့ၣ်သ့မးနီၤ, ဒ်သိးလၢကျဲကပၤသ့ၣ်နာ်က့သ့ၣ်နီၤ, ယတခဲဘၣ် မ့ၢ်အပိာ်ခွါသးပှၢ် ပှၤနီၤတဲအၢ homeless န့ၣ် အအီတၢ်မူၤတၢ်ဘှီလီၤ တလိၣ်မၤစၢၤဘၣ်နီၤ, အအီတၢ်မူၤတၢ်ဘှီကမ့ၢ် နာ်က့အဟၢဖၢလီၤဘဲအိၣ်စ့ၢ်လီၤမ့ၢ်ဧါနီၤ. အဃိသတးန့ၣ် နမ့ၢ်မၤစၢၤပှၤဂၤန့ၣ် နဟ့ၣ်လီၤတၢ်သူၣ်အံၣ်သးအံၣ်သးဝံၤလီၤ. အကစၢ်ကအီတၢ်မူၤတၢ်ဘှီကမၣ်မတၤဒုးန့ၣ် ဘၣ်ဃးလၢအကစၢ်လီၤမ့ၢ်ဧါနီၤ. ဘျီန့ၣ် ယမ့ၢ်တဟ့ၣ်ဘၣ် homeless န့ၣ် ယသူၣ်တမုာ်သးတမုာ်ဘၣ်, ယဖိခွါကွၢ်ယၤတဲ, နကိးဃါဝဲဆူၣ်ရၢ တဲဝဲဒၣ်, နမ့ၢ်ထံၣ် homeless နမ့ၢ်တဟ့ၣ်ဘၣ်စ့အီၤန့ၣ် လီၤဂာ်လၢနကဟီၣ်လီၤ. ယတဲအီၤတမ့ၢ်ဘၣ်မ့ၢ် ယသးကညီၤမ့ၢ်နီၤ, ဆိကမိၣ်မ့ၢ်နီၤ, ပအိၣ်လၢပကစၢ်ဟံၣ်ဃီနီၤ, ဒ်သိးတဘျီတခီၣ် တဘျီတခီၣ်န့ၣ်မး တၢ်ဘၣ်ဝဲတမုာ်ဘၣ် ပအီၣ်တၢ်တဘဲဘၣ်ကန့ၣ်သ့ၣ်အိၣ်နီၤ. နဆိကမိၣ်စၢ်ဝဲနီၤ, ပှၤဟးလဲၤကျဲကပၤတဂၤနီၤ, မ့ၢ်မိၣ်သးအီၣ်တၢ်သ့ၣ်နီၤ, ကဟၢဖၢကလီၤဘဲဧါနီၤ, ကတူၢ်ဘၣ်ဝဲဒၣ်ဒ်လဲၣ်မ့ၢ်နီၤ, ယၤယဆိကမိၣ်ကန့ၣ်မ့ၢ်နီၤ. အဃိသတးန့ၣ် ယမ့ၢ်ထံၣ် homeless မ့ၢ်ဟ့ၣ်ဘၣ်စ့သး, ယမ့ၢ်တဟ့ၣ်ဘၣ်စ့အီၤန့ၣ် ယသးဘၣ်ဒိ ယဟဲက့ၤလၢကျဲ ယဆိကမိၣ်ဒီဘိနီၤ. အဒိ ယမ့ၢ်ဟးထံၣ်ဘၣ်ဖုလၢအသးပှၢ်ဝဲဒီး အဒံၣ်ဆံၣ်ဖိဆံးန့ၣ် နးဒိၣ်ကဲ ဟ့ၣ်စ့တပာ်ဘၣ် ယကအုညါကျဲဒီတဘိလီၤ. ယမ့ၢ်ဟ့ၣ်ဘၣ်ကီတဘၣ်ခံဘၣ်သ့ၣ်န့ၣ် ယသးမံစဲးမ့ၢ် ယၤန့ၣ်ကအံၤ မ့ၢ်တဟ့ၣ်အီၤန့ၣ် သးတမုာ်ဘၣ်နီၤ. ဘျီန့ၣ် ပှၤမ့ၢ်ဟဲဃ့ယၤစ့နာ်က့ တဘျီခီၣ်န့ၣ် စ့တအိၣ်ဘၣ် ယတတဲဆၢဘၣ်မ့ၢ်နီၤ. ယၤန့ၣ် ယတတဲလၢယစ့တအိၣ်ဘၣ်န့ၣ် တတဲစ့ၢ်ဘၣ်နီၤ. မ့ၢ်ခွဲး ယမ့ၢ်တဲဘၣ်ယိၣ်လၢပှၤတနာ်ယၤဘၣ်နီၤ, ဘၣ်မနုၤခွဲး ယတဖျါလီၤဂာ်လၢပှၤစ့တအိၣ်ဝဲနီၤ. ဘျီယတတဲဘၣ်နီၤ, ယအိၣ်ခိၣ်ဒိၣ်ကန့ၣ်လီၤနီၤ. ပှၤကဆိကမိၣ်လၢ ပှၤတဂၤအံၤဒ်တအဲၣ်ဒိးမၤစၢၤဘၣ်နာ်က့, နာ်က့စ့မ့ၢ်အိၣ်အီၤဒ်န့ၣ် ယဟ့ၣ်လီၤချ့လီၤယၤန့ၣ်, ယဒီပုၢ်ဝဲၢ်သ့ၣ်ကန့ၣ်လီၤ. ယမ့ၢ်ဃ့ယၤစ့ ယအိၣ်ခိၣ်ဒိၣ်, ယမ့ၢ်ခိၣ်ဒိၣ်န့ၣ် နဘၣ်သ့ၣ်ညါလၢယစ့တအိၣ်ဘၣ်လီၤ. ဒ်သိးအိၣ်ဒၣ်လီၤလၢပလီၢ်တၢ်ဘူးတၢ်လဲလီၤနထံၣ်ဧါ. ယစ့မ့ၢ်အိၣ်န့ၣ် ယဟ့ၣ်လီၤလီၤယၤန့ၣ် ဘၣ်ဃိဒိသူၣ်ဒိသးလီၤမ့ၢ်နီၤ. ယဟ့ၣ်မ့ၢ်တန့ၢ်အီၤန့ၣ် ယအိၣ်ခိၣ်ဒိၣ်ဘျီခီန့ၣ် ယသးတမုာ်ဘၣ်, ယမဲာ်ထံလီၤကလီၤနီၤ. အဃိန့ၣ် ယမၤတၢ်ဆူၣ်ဘၣ်မနုၤဃိလဲၣ်, ယအဲၣ်ဒိးလၢယစ့မ့ၢ်အိၣ်န့ၣ် မ့ၢ်အိၣ်ဒ်သိးအါန့ၣ် ပမၤဘူၣ်ဘၣ်တၢ်မ့ၢ်နီၤ. မ့ၢ်မၤလီၤတၢ်တစဲးဒီး ပကစၢ်အီၣ်လီၤဟံးလဲၢ်ဃီလဲၢ်န့ၣ် ဝံၤကန့ၣ်ထံၣ် ပတဲတဲ Ukraine ဂ့ၤအီၤ က့ၤတုၤလၢ homeless ကဒီးနီၤ, ပှၤယၤတဂၤအံၤန့ၣ် ယတလီၤဆီဒၣ် spider web ဘၣ်နီၤ. ယဒ့ဆါဘၣ်. ပှၤနီၤတဲတၢ်ကွၢ်ဂ့ၤလၢယခိၣ်ဆူၣ်အကစၢ်, ယခိၣ်ဆူၣ်အကစၢ်ယဲအံၤမ့ၢ်နီၤ. တၢ်ခဲအံၤဒ်ယခိၣ်ဆူၣ်န့ၣ် အကစၢ်အံၤလီၤမ့ၢ်, သကံကစၢ်အံၤလီၤ ယခိၣ်ဆူၣ်န့ၣ်မ့ၢ်. ယမ့ၢ်ထူဘျၢန့ၣ် အဖျါထီစဲးန့ၣ် အဖျါတုၤလၢဖဲအံၤနီၤ, အဖျါတုၤလၢဖဲအံၤမ့ၢ်နီၤ. မ့ၢ်တထူဘၣ်န့ၣ် အိၣ်ကစၢ်အံၤလီၤမ့ၢ်. သုထံၣ်ဘိနီၢ်တလ့လးလၢညါအခိၣ်ဆူၣ်ဧါ, နမ့ၢ်ထံၣ်ဘိန့ၣ် နီၢ်တလ့လးန့ၣ် အခိၣ်ဆူၣ်ကစၢ်အံၤလီၤနီၤ, ယတဲပျးသုတကးကီၢ်ဘၣ်. ဘၣ်မနုၤဃိလဲၣ် အဝဲသ့ၣ်ကဲမုၢ်ထီၣ်တၢ်ခၢၣ်သးမ့ၢ် Middle East န့ၣ်, တၢ်လၢပှၤ Middle East န့ၣ် အခိၣ်ဆူၣ်သူဒ်သိးယၤလီၤ. အဒိတၢ်ဂ့ၤခါဒ်တတဲလၢၤဘၣ်မ့ၢ်နီၤ. ဂ့ၤရ့နီၤ, မ့ၢ် life is too short နီၤ. အမ့ၢ်နီၤ တၢ်အိၣ်မူန့ၣ်ဖုးလီၤနီၤ, ပအီၣ်လၢပအ့ၣ်ဆၣ်ဒီးပသံခီၣ်လီၢ်လီၤနီၤ, မ့ၢ်အိၣ်ဒီးပမၤစၢၤပှၤဂၤမၤသးဒ်နီၤ, မ့ၢ်ဧါ. ပသံနာ်က့ ပက့ၤဝံတသ့နီၤ. မ့ၢ်ကတဘျီခီန့ၣ် စ့အိၣ်ဝဲန့ၣ် သးဘၣ်ဒိယဲနီၤ, စ့မ့ၢ်သးခုဒိၣ်စဲးနီၤ. အံၤန့ၣ် ပှၤဘၣ်ဟ့ၣ်ယၤစ့လၢ counter တၢ်မၤခါန့ၣ် ကအိၣ်ဘူးထီၣ်လၢတကလးတဟဲတုၤဒံးဘၣ်နီၤ, ယကွၢ်လီၤယဘၣ်ကိးမုၢ်နံၤ, ယမ့ၢ်မံပှၢ်ဒီးယဘၣ်အီၤန့ၣ် ကဲဒၣ်ဒ်သိးလၢ face အဝဲန့ၣ် နအိးထီၣ်လၢနမဲာ်သးလီၤမးန့ၣ်, နကွၢ်လီၤကဒီးအိးထီၣ်သးလီၤထံဧါ. ပှၤဂီၤခီန့ၣ်ကွၢ်လီၤလံတဟဲနုာ်ဘၣ်, မ့ၢ်ဟဲနုာ်အီၤန့ၣ် ဘၣ်ဂဲၤဆၢထၢၣ်ဂဲၤကလ့ၢ်စဲးနီၤ, ယစ့တအိၣ်ဘၣ်န့ၣ် အိၣ်ခံလါသၢလါန့ၣ်နီၤ. နာ်က့မ့ၢ်တဲစ့တအိၣ်ဘၣ်န့ၣ် လီၤဟံးလဲၢ်ဃီလဲၢ်ဂီၤဒ်အိၣ်လီၤမး. ဆိကမိၣ်သးအိၣ်လၢ Saint Paul ကလဲၤဟံးအီၣ်တၢ်လၢ free စဲးဒီး သုသ့ၣ်ညါဂီၢ်ပှၤဟ့ၣ်လီၤတၢ်အီၣ် free လၢအဟ့ၣ်လီၤတၢ်အီၣ်တၢ်အီဂ့ၤနီၤ. ယမ့ၢ်လဲၤဟံးအီၣ်တၢ်အီၣ် free ဒီး အိၣ်လီၤမး ဝဲန့ၣ် တၢ်နုၢ်ထံဆံးဆံးဖိတကိး, တၢ်အဂၤဆဲန့ၣ် အီၣ်တသ့လဲၣ်. မ့ၢ်ပသၢဂီၤဖးဒိၣ်ခါဒီး ပတအီၣ်က့ၤဘၣ် အလူဖးဒိၣ်ခါန့ၣ် အီၣ်တဘျီဘျီမး နာ်က့လဲၤဟံးတဘျီဒီးဘၣ်ယၤနီၤ. အဃိန့ၣ် ဘၣ်ဘျီခီန့ၣ် ပှၤဟဲပာ်လီၤလၢဒ်သိးတၢ်ဒိးတၢ်လၣ်လၢ တၢ်ခါန့ၣ်မး အီၣ်သ့နီၤ ကလၤဝါတၢ်အီၣ်ဆၢန့ၣ် မ့ၢ်ဟ့ၣ်လီၤကီလၢဒ်သိး broccoli ဧါ, ဟ့ၣ်လီၤကီလၢအဝဲန့ၣ် cabbage ဧါ, ဟ့ၣ်လီၤကီလၢတၢ်အီၣ်လၢအဂ့ၤမးနီၤ. ဘၣ်ဘျီခီယဆိကမိၣ်မးနီၤ, ပှၤမၤဘူၣ်လီၤဒၣ်ဆဲဒီး မၤဘူၣ်လီၤလၢအဆါတန့ၢ် အဆါတလၢာ်နီၤ. ယၤယတမၤဘူၣ်ဒၣ်ကန့ၣ်ဘၣ်. ယၤဒ် ယမ့ၢ်ဟ့ၣ်ပှၤတၢ်နာ်က့ ဒ်သိးဆ့ကူဆ့ကၤဒ် မ့ၢ်တဲလၢယဟ့ၣ်ပှၤနာ်က့ ပှၤမ့ၢ်ဂ့ၤမးဟံး အမ့ၢ်သီမးလီၤ, အမ့ၢ်တသီ, အမ့ၢ်တဖျါဆူၣ်ဆူၣ်ဘှဲၣ်ဘှဲၣ်ဂ့ၤဘၣ်န့ၣ် ယပာ်ဂုာ်လီၤ ယတဟ့ၣ်ပှၤညီတၢ်ကန့ၣ်ယၤန့ၣ် 11 နၣ်ရံၣ်ဘၣ်လံနီၤ, အူကလံၤဒီးသုနီၤ, အူကလံၤဒီးသုလၢ Zelensky အဂ့ၢ်မုာ်ဒိၣ်မးနီၤ. အဃိသတးန့ၣ် Zelensky ဝဲအံၤန့ၣ်နီၤ, ယဆိကမိၣ်ဒီးပှၤကပာ်ကဲအီၤအါထီၣ်အါထီၣ်မးနီၤ, ခီဖျိလၢအဝဲန့ၣ် ပကတဲဒ်လဲၣ် အကွၢ်ဆၢၣ်မဲာ်ဘၣ်တၢ်ဖးဒိၣ်ညါမးနီၤ, ဘၣ်ဒုးဒီး Russia န့ၣ် တမ့ၢ်တၢ်ဘီတၢ်ညီဘၣ်နီၤ, ဘၣ်ဆၣ်ဒီး အဝဲကျဲးစၢးဂ့ၤကတၢၢ်လီၤမးနီၤ, အဃိသတးန့ၣ် ယအဲၣ်ဒိးဟ့ၣ် credit ဒီး Zelensky မးနီၤ. ယဆိကမိၣ် Donald Trump ဒီးအဝဲန့ၣ် JD Vance ကြၢး support အါထီၣ်ဝဲဒၣ် Zelensky တကဲးမးနီၤ. ဘၣ်မနုၤဃိလဲၣ် တမ့ၢ်လၢ Vladimir Putin န့ၣ် ကဟ့ၣ်အဆိဘၣ်မးနီၤ. တၢ်လၢ tyranny ကန့ၣ်မ့ၢ်န့ၣ် နဘၣ်မၤထၢကဒါက့ၤအီၤလၢတၢ်ဃူတၢ်ဖိးလီၤမးနီၤ. နမ့ၢ်တဃူတဖိးဘၣ်ဒီး Vladimir Putin ဒီး မင်းအောင်လှိုင် အသးခုဝဲန့ၣ်နီၤ. Vladimir Putin နာ်က့ အဒီ best friend လၢ မင်းအောင်လှိုင် လီၤ. အကိးအိၣ်ကိး မင်းအောင်လှိုင် မၤမၢ်လီၤန့ၣ် လၢအပူၤကွံာ်တလါလီၤန့ၣ် မင်းအောင်လှိုင် ဒီးအမါလဲၤအိၣ်သကိးလၢ Russia ကီၢ်နီၤ. ပှၤယကွၢ်ဆၢၣ်မဲာ်ယၤနီၤ. ဘၣ်မနုၤဃိလၢယတဲ ပှၤကညီသ့ၣ်ကလုာ်ဒူၣ်သ့ၣ်န့ၣ် နသုဒုးပယီၤန့ၣ်ယၤနီၤ, တမ့ၢ်လၢယတဲထံကစၢ်ပှၤကလုာ်ဘၣ်, နသုဒုးပယီၤန့ၣ်ယၤ သုဘၣ်ဃူနီၤ, နသုကျိၣ်စ့သ့ၣ်ဒီးအဝဲန့ၣ်တၢ်ကူၣ်ဘၣ်ကူၣ်သ့အပတီၢ်ကဘၣ်ထီဖးဒိၣ်ညါ, ဘၣ်မနုၤဃိလဲၣ်, တၢ်လၢပယီၤသုးန့ၣ် တရူးအိၣ်လၢအလီၢ်ခံ, Russia အိၣ်လၢအလီၢ်ခံ, တရူးအဲၣ်ဒိး control ဝဲဒၣ်ကီၢ်ပယီၤ, အဃိသတးန့ၣ်နီၤ နကွၢ်စး တရူးအဲၣ်ဒိးဝဲဒၣ်လၢ မင်းအောင်လှိုင် ဒ်ဝဲန့ၣ်နီၤ ကဒုးဖျီကွံာ်ကလုာ်ဒူၣ် တၢ်စုကဝဲၤခဲလၢာ်ခဲဆ့, မ့ၢ်န့ၣ် မင်းအောင်လှိုင် ကပၢဝဲဒၣ်တၢ်တဂၤလီၤဘျီန့ၣ် တရူးကဟဲဒီးကမၤစံးဝါယ့ၣ်နထံၣ်ဧါနီၤ, အဝဲန့ၣ်တရူးအတၢ် plan မး, အဃိန့ၣ် နဆိကမိၣ်စးဝဲ မင်းအောင်လှိုင် အလီၢ်ခံန့ၣ် တရူးဖးဒိၣ်ဒီတဘ့ၣ်ညါနထံၣ်ဧါ, အမ့ၢ် ကဲ နၤလၢအဂ့ၤကိးဂၤဒဲးနီၤ, ခဲမုၢ်ဆ့ၣ်ဟါမၢ်န့ၣ်နီၤ ယကတဲဝဲဒၣ်သု story မးနီၤ. Tomorrow night မးပကဒိကနၣ်ဝဲဒၣ် story နီၤ. တဟါညါအံၤန့ၣ် ယဟဲက့ၤတၢ်မၤဝံၤဒီး ယလဲၤမၤစၢၤလၢ ပတဲတၢ်လဲၣ်နီၤ, အဝဲန့ၣ် ပှၤတဝၢတၢ်မၤက့နီၤ. ယၤန့ၣ် ယမၤတၢ်မၤန့ၣ်သၢခါနီၤ. တခါန့ၣ် ယမၤလၢယကစၢ်ဟၢဖၢအဂီၢ် လီၤတၢ်ဘူးတၢ်လဲ အီၣ်ဘၣ်အီဘၣ် ဟံၣ်ပူၤဃီပူၤအဂီၢ်. ခံခါတခါန့ၣ်နီၤ ယမၤဝဲဒၣ်လၢဒ်သိးမၤစၢၤလၢပှၤတဝၢ ကန့ၣ်သ့ၣ် ကဲဒၣ်ဒ်သိးတၢ်ဘူးတခါမးနီၤ. သၢခါတခါန့ၣ်နီၤ ယမ့ၢ်မၤဘၣ်တၢ်မၤလၢ side job လၢစ့ဟဲန့ၣ်တစဲးမှဲန့ၣ်နီၤ ယပာ်ဝဲဒၣ်စ့တခါန့ၣ်လၢဒ်သိး မ့ၢ်လိၣ်ဟ့ၣ်မၤစၢၤပှၤဂၤန့ၣ် ယပာ်ဃာ်ကန့ၣ်မးနီၤ. အဃိန့ၣ် သုတၢ်အိၣ်မူပူၤနာ်က့ သုမၤတၢ်မၤကန့ၣ်သ့နီၤ. တၢ်လၢတၢ်မၤန့ၣ် တမ့ၢ်ထဲလီၤလၢစ့ဘၣ်ဟဲနုာ်ဘၣ်မးနီၤ. ပဟ့ၣ်လီၤက့ၤကဒါက့ၤလၢပပှၤတဝၢသ့ၣ်နာ်က့ အကဲဝဲဒၣ်ဒ်သိးတၢ်ဘၣ်ဘျုးလီၤ. ကဲ နၤလၢအဂ့ၤကိးဂၤဒဲးနီၤ, ပထံၣ်လိာ်သးလၢခဲမုၢ်ဆ့ၣ်နီၤ. ယွၤဆိၣ်ဂ့ၤကိးဒံနီၢ်ဂၤဒဲး မံမုာ်မုာ်နီၤ. Good night, everyone. Sleep well.